လီၤ. Okay နီၤ, ဟူလံဧါ. ညါန့ၣ် ယအဲၣ်ဒိးတဲလၢအဝဲမ့ၢ် တၢ်တဟါညါန့ၣ် ကၢ်ယွၤအဲၣ်ဒိး ယဘၣ်သးတဲလၢအဝဲ တၢ်ပီၢ်ယၢ်လီၤက့ၤပသးမ့ၢ်နီၤ. တၢ်ပီၢ်ယၢ်လီၤက့ၤပသး ဘၣ်မနုၤလဲၣ် မ့ၢ်တၢ်လၢအရ့ဒိၣ်မးလီၤ. ပတၢ်အိၣ်မူန့ၣ် ပဝဲဒၣ်ကိးဂၤဒဲးန့ၣ် ပကဘၣ်သမံသမိးလီၤပတၢ်အိၣ်မူ လၢပကဘၣ်ပီၢ်ယၢ်လီၤက့ၤပသး လၢပမၤကမၣ်ဘၣ်ကစၢ်ယွၤဒ်လဲၣ်ဒ်လဲၣ် တနံၤဘၣ်တနံၤ နီၤ. တၢ်ပီၢ်ယၢ်စံး တၢ်ပီၢ်ယၢ်န့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်ဂ့ၢ်တဲဝဲက့ၤ ဒီးလၢ စီၤယိၤဟၣ်ဂ့ၢ်စံၣ်တဲၤတဲလီၤတၢ်သးခုကစီၣ်ဂ့ၢ်တဲဝဲက့ၤနီၤ. ပထံၣ်ဘၣ်လၢ လံာ်မၤတၢ်အဆၢဒိၣ် 3 အဆၢဖိ 20 န့ၣ် နီၤ အဝဲန့ၣ် ပကဘၣ်ပီၢ်ယၢ်လီၤက့ၤသးနီၤ. အဝဲတဲမ့မ့ၢ်လၢပယီၤကျိာ် သေတို့အပြစ်များကို ဖြေစေခြင်းငှာ နောင်တရ၍ စိတ်ပြောင်းလဲခြင်းသို့ ရောက်လာကြလော့. တၢ်လၢတၢ်ပီၢ်ယၢ်န့ၣ် ပထံၣ်ဘၣ်လၢ ပသူၣ်ပသးကဘၣ်ဆီတလဲမ့ၢ်နီၤ. တၢ်ပီၢ်ယၢ်စံးဒၣ်န့ၣ် ပပီၢ်ယၢ်လီၤက့ၤသးလၢ ပမၤကမၣ်ဘၣ်ကစၢ်ယွၤ, ဒီးပပီၢ်ယၢ်လီၤက့ၤသးန့ၣ် အိၣ်အမျိုးမျိုး တၢ်ပီၢ်ယၢ်စံးဒၣ်န့ၣ်, ဒီးပတဲအဒိ ပပီၢ်ယၢ်လီၤက့ၤသး, ပပီၢ်ယၢ်လီၤက့ၤပသးဒီး တၢ်လၢပမၤကမၣ်ဘၣ်, ဒီးတၢ်လၢပပီၢ်ယၢ်လီၤက့ၤသးမ့ၢ် ပတအဲၣ်ဒိးမၤလၢၤဘၣ်နီၤ. ဒ်သိးပတၢ်အိၣ်မူကဘၣ်လီၢ်ဘၣ်စးအဂီၢ်န့ၣ် ပပီၢ်ယၢ်လီၤက့ၤပသး, ဒီးဒ်န့ၣ်အသိး ပပီၢ်ယၢ်လီၤက့ၤပသးန့ၣ် ပတဲပပီၢ်ယၢ်လီၤက့ၤသးလံ, ဟဲပပီၢ်ယၢ်ထဲထးခိၣ်တန့ၢ်ဘၣ်နီၤ. ပပီၢ်ယၢ် ပကဘၣ်မၤထွဲတၢ်သ့ၣ်တဖၣ်န့ၣ် ကဘၣ်အိၣ် ဒီးပမ့ၢ်အဲၣ်ဒိးလၢပတၢ်အိၣ်မူဆီတလဲဒီး ပမ့ၢ်အဲၣ်ဒိးလၢပပီၢ်ယၢ်လီၤက့ၤသးလၢပမၤကမၣ်ဘၣ်တၢ်မနုၤလဲၣ်, ပပီၢ်ယၢ်လီၤက့ၤပသးလၢ ပသူတၢ်ဆၢကတီၢ်လၢကလီလီမနုၤလဲၣ်, နီၤ တၢ်ပီၢ်ယၢ်စံးဒၣ်န့ၣ်, ဒ်သိးနမ့ၢ်အဲၣ်ဒိးဃဲၤလီၤ ဒီးနဃု နအိၣ်လၢအပူၤကွံာ် နအီၣ်ကမၣ်ဘၣ်တၢ် နအီၣ်တၢ်နစံးကါတအိၣ်ဘၣ်တဘီၣ်, ဒီးနအဲၣ်ဒိးလၢနဃဲၤလီၤ, ဒီးနတဲလၢနပီၢ်ယၢ်လီၤက့ၤသးတခါ နမ့ၢ်တလဲၤမၤ exercise ဘၣ်, နမ့ၢ်တအီၣ်ပၠီတၢ်အီၣ်ပၠီတၢ်အီၣ်ဘၣ်န့ၣ် အဝဲတလီၤဃဲၤဘၣ်. အဃိန့ၣ် လၢယပီၢ်ယၢ်လီၤက့ၤသးအဃိန့ၣ် လၢမနုၤအဃိလဲၣ် ပကဘၣ်သံကွၢ်လီၤပသးယ့ၣ် ပီၢ်ယၢ်လီၤက့ၤသးအဃိလၢပဃဲၤကဃဲၤလီၤအဂီၢ် ပကအီၣ်ပကမၤတၢ် ပကဘၣ်အိၣ်ဒီးတၢ်ပဖီတၢၣ်, အဃိန့ၣ် အရ့ဒိၣ်ဒိၣ်မးလီၤ တၢ်ဝဲသ့ၣ်တဖၣ်န့ၣ်, ယအီၣ် ယခီဖျိလၢယအဲၣ်ဒိးအိၣ်မူထီထီအဃိ ယမၤ exercise ယအဲၣ်ဒိးအိၣ်မူဒီးယဟံၣ်ဖိဃီဖိလၢတၢ်အိၣ်ဆူၣ်အိၣ်ချ့ ဒီးယဖိယမါလၢ healthy လၢ body အဃိန့ၣ် ယပီၢ်ယၢ်လီၤက့ၤသးဒီး ယဂုာ်ကျဲးစၢးအီၣ်က့ၤတၢ်အီၣ်လၢအကဆှီ တၢ်အီၣ်လၢအကဲ လၢ organic တၢ်အီၣ်လၢတၢ်သ့ၣ်တဖၣ်န့ၣ် လၢယကအိၣ်မူခါဆူညါဆူၣ်ဆူၣ်ချ့ချ့ဒီးယဟံၣ်ဖိဃီဖိအဂီၢ် အဃိန့ၣ် ပပီၢ်ယၢ်လီၤက့ၤသးန့ၣ် ပကဘၣ်အိၣ်ဒီးတၢ်တိာ်တခါခါမး, ပပီၢ်ယၢ်လီၤသးလၢထးခိၣ် ပမ့ၢ်တမၤထွဲဒ်အဝဲမ့ၢ်ကဘၣ်အိၣ်ဒီးအ strategy မ့ၢ်ကဘၣ်အိၣ်ဒီးပဖီတၢၣ်တခါခါ, အဃိန့ၣ် တၢ်ဝဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. အဃိန့ၣ် ပတဲလၢ ဒီးပထံၣ်ဘၣ်လၢ အဃိန့ၣ် ကစၢ်ယွၤဒ်ပထံၣ်ဘၣ်လၢစီၤ ဝံယ့းစက့လးအဆၢဒိၣ် 36, 26 န့ၣ် ယကဟ့ၣ်လီၤသုသးလၢအသီ တဲဝဲ, ကစၢ်ယွၤအဲၣ်ဒိးဟ့ၣ်လီၤပှၤသးလၢအသီ တဲဝဲ, ဒီးသုတၢ်ဆိကမိၣ်တၢ်အသီ ယကပာ်လၢသုသးအပူၤ တဲဝဲ, ဒီးယကဟံးထီၣ်ကွံာ်သးလၢာ်လၢသုဖံးသုညၣ်အပူၤ, ဒီးယကဟ့ၣ်လီၤသုသးအညၣ်လီၤ. အဃိန့ၣ် အဝဲလံာ်စီဆှံတဆၢအံၤန့ၣ် ဂ့ၤမးနီၤ, ယကဟ့ၣ်လီၤသုသးလၢအသီ, တၢ်ဆိကမိၣ်လၢအသီ, ဒီးယကဟံးထီၣ်ကွံာ်သုသးလၢလၢၢ်. အဃိန့ၣ် ပတၢ်အိၣ်မူကကဲထီၣ်ပှၤအသီန့ၣ် ယကဟ့ၣ်လီၤသုသးလၢအသီ, ကစၢ်ယွၤကဟ့ၣ်လီၤပှၤသးလၢအသီ, ဒီးပထံၣ်ဘၣ်ဟ့ၣ်လီၤပှၤလၢသးလၢအသီ, ဒီးပမၤတၢ်တနံၤဘၣ်တနံၤ, တနံၣ်ဘၣ်တနံၣ်, တလါဘၣ်တလါလၢကစၢ်ယွၤအတၢ်မၤပူၤန့ၣ် တထံၣ်တၢ်အသီထီၣ်တအိၣ်ဘၣ်. ပတၢ်တနံၣ် ပ strategy ပတၢ်တနံၣ်ဘၣ်တနံၣ်န့ၣ် အဒ်သိးသိးလီၤ. သးမ့ၢ်အသီဒုး ကဘၣ်လဲၤတၢ်လၢအသီလီၤ. သးမ့ၢ်အသီဒုး ပကဘၣ်ထံၣ်ဝဲတၢ်လၢ တၢ်ပနီၣ်သ့ၣ်တဖၣ်အသီ, တၢ်ဆိကမိၣ်အသီ, မ့မ့ၢ်လၢတၢ်ဆိကမိၣ်အသီန့ၣ် နတၢ်ဖံးတၢ် တုၤမ့ၢ်နကမၤတၢ်ခါန့ၣ် လၢအသီန့ၣ် တၢ်ဆိကမိၣ် idea လၢအသီ, အဝဲန့ၣ် ကစၢ်ယွၤလိၣ်ဘၣ်တၢ်အသီ, ပှၤတဂၤမ့ၢ်အိၣ်လၢခရံာ်ပူၤ တၢ်တ့အသီ, ခံကရံၣ်သူး ဆၢဒိၣ် 5 ဆၢဖိ 17, အဃိန့ၣ် ပထံၣ်ဘၣ် စီၤပီလူးကဲထီၣ်ပှၤအသီန့ၣ်ဒ်လဲၣ်. စီၤပီလူးကဲထီၣ်ပှၤလီၢ်လံၤခါန့ၣ်ဒ်လဲၣ်. အဝဲန့ၣ်တၢ်အသီ, ပှၤလီၢ်လံၤတအိၣ်လၢၤဘၣ်. ဒီးပထံၣ်ဘၣ်ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ ပဝဲဒၣ်သ့ၣ်တဖၣ် ပကဘၣ်သမံသမိးလီၤတၢ်မး, ပမၤတၢ်န့ၣ်မ့ၢ်အသီဧါ, ပပျးလၢလီၤစၢၤလၢမိၢ်လုၢ်ပၢ်လၢ် ပပျးလၢပလီၤစၢၤခရံာ်ဖိ ပမၤ ပဘူၣ်ထီၣ်ဘါထီၣ်ယွၤကစုဒု ပပျးတၢ်လုၢ်တၢ်လၢ်ဝဲန့ၣ်, မၤတၢ်တခါန့ၣ် မ့ၢ်အသီဧါ, အတနံၣ်ဘၣ်တနံၣ် အသီထီၣ်ဧါ, တၢ်ဆိကမိၣ်အသီထီၣ်ယၤ, တၢ်ကစံးတၢ်ကတိၤအသီထီၣ်ယၤ, တၢ်ဖံးတၢ်မၤအသီယၤ, ပထံၣ်ဘၣ်အဃိန့ၣ် အဝဲန့ၣ်ပလိၣ်ဘၣ်သးလၢအသီတဖျၢၣ်, ပလိၣ်ဘၣ် ကစၢ်ယွၤအဲၣ်ဒိးဟ့ၣ်လီၤပှၤသးလၢအသီတဖျၢၣ်, ဒီးအမ့ၢ်က့ၤဧါ ကစၢ်ယွၤအဲၣ်ဒိးဟ့ၣ်လီၤပှၤသးအသီတဖျၢၣ်န့ၣ် ဟ့ၣ်လီၤပှၤလံဧါ, အိၣ်လံဧါ, သးမ့ၢ်အသီဒုးတမၤတၢ်ဒ်သိးတၢ်လီၢ်လံၤလၢၤဘၣ် ဆိကမိၣ်, ဘၣ်မနုၤအဃိလဲၣ် သးအသီန့ၣ် တူၢ်လိာ်တၢ်ခဲလၢာ်လီၤ. ယဆိကမိၣ်ဖဲဒုး ပတအိၣ်နီတဂၤဘၣ် သရၣ်ဒိၣ်အတူၢ်လိာ် ကစၢ်ယွၤကလုၢ်ကထါလၢပှဲၤလီၤ. သးအသီန့ၣ် တၢ်ဟ့ၣ်လၢကစၢ်ယ့ၣ်ၡူးခရံာ်, တၢ်လၢပထံၣ်ဘၣ်လၢ 1 ကရံၣ်သူး ဆၢဒိၣ် 12 ဆၢဖိ 3 န့ၣ်နီၤ အဃိန့ၣ် သးအသီန့ၣ် အတူၢ်လိာ်ဝဲဒၣ် တၢ်လၢနတူၢ်နနာ်ယ့ၣ်ၡူးန့ၣ် နဘၣ်တူၢ်လိာ်တၢ်ခဲလၢာ်လီၤ. သးမ့ၢ်အသီဒုး ကဘၣ်တူၢ်လိာ်ဝဲယ့ၣ်ၡူးအတၢ်ဖံးတၢ်မၤခဲလၢာ်လီၤ. မုၢ်မဆါတနံၤညါ ပကွၢ်လၢတၢ်အိၣ်ဖှိၣ် အတၢ်ဟူးတၢ်ဂဲၤ တမ့ၢ်လၢပတဲဘၣ် ပထံၣ်အတၢ်လီၤဂံၢ်စံးဘၣ်ဆၣ်ဘၣ် တမ့ၢ်လၢပထံၣ်တၢ်ဂံၢ်စံးဘၣ် ပတဲဒ်သိး ပတဲသကိးဒ်သိး အဝဲတၢ်သ့ၣ်တဖၣ်န့ၣ် ပကသ့ၣ်ညါက့ၤအီၤ. ပထံၣ်ဘၣ်လၢတၢ်အိၣ်ဖှိၣ်န့ၣ် တသူဝဲဒၣ်ကစၢ်ယွၤ, တဲဝဲလၢအတူၢ်လိာ်ယ့ၣ်ၡူး, တဲဝဲလၢအနာ်ယ့ၣ်ၡူး, တဲလၢဝဲ, တဲဝဲလၢ ဘၣ်ဆၣ်သနာ်က့ ယကွၢ်က့ၤထံထံ အတသူတၢ်အိၣ်ဖှိၣ်သ့ၣ်တဖၣ် ပှၤလၢအဟဲခီဖျိလၢသးလၢအသီသ့ၣ်တဖၣ်န့ၣ် သူဝဲလီၤ. မ့မ့ၢ်တၢ်အိၣ်ဖှိၣ် ပဝဲဒၣ်သ့ၣ်တဖၣ်ဒီး ပတသူခဲလၢာ်ဘၣ် တနီၤနီၤမး သရၣ်တနီၤနီၤဒ်သူ, သရၣ်တနီၤနီၤတူၢ်လိာ်တၢ်ခဲလၢာ်လီၤ. အဃိန့ၣ် ပထံၣ်ဘၣ်တၢ်ဟ့ၣ်အိၣ်ဒီဒူၣ်, တၢ်လၢနမ့ၢ်တတူၢ်လိာ်တၢ်ဟ့ၣ်သ့ၣ်တဖၣ်ဘၣ်န့ၣ် မ့ၢ်နတတူၢ်လိာ်ယ့ၣ်ၡူးဘၣ်လီၤ. နတူၢ်လိာ်ယ့ၣ်ၡူးတက့ၢ်တခီလီၤ. ပထံၣ်ဘၣ်လၢမုၢ်မဆါတနံၤညါ နမ့မ့ၢ်ကဲပှၤလၢအသီန့ၣ် နကတူၢ်လိာ်ဝဲဒၣ်ပျ့ၤကျိာ်, နကတူၢ်လိာ်ဝဲဒၣ်ဝံ, နကတူၢ်လိာ်ဝဲတၢ်မၢဖိ, နကတူၢ်လိာ်ဝဲတၢ်ယါဘျါ, နကတူၢ်လိာ်ဝဲတၢ်ထူၣ်ဖျဲး, တၢ်သ့ၣ်တဖၣ်ကအိၣ်ထီၣ်ဝဲလီၤ. နကတူၢ်လိာ်လီၤ. နကတူၢ်လိာ်လၢတၢ်အိၣ်ဖှိၣ် ကဘၣ်မၤ, ကဘၣ်မၤတၢ်, ကဘၣ်မၤတၢ်အပီၤတ့ၢ်လီၤမး, ကဘၣ်ဟ့ၣ်တၢ်ခွဲးတၢ်ယာ်အပီၤတ့ၢ်လီၤ. တၢ်အိၣ်ဖှိၣ်လၢတသူပျ့ၤကျိာ်ဘၣ်, တၢ်အိၣ်ဖှိၣ်လၢတသူတမၤတၢ်ယါဘျါတၢ်ထူၣ်ဖျဲးဘၣ်, တၢ်အိၣ်ဖှိၣ်လၢတသူတၢ်သ့ၣ်တဖၣ်န့ၣ် တၢ်အသီမ့ၢ်ဧါ, နဆိကမိၣ်ထံထံ ယဆိကမိၣ်ဒ်တမ့ၢ်ဘၣ်. ဘၣ်မနုၤလဲၣ် သးစီဆှံန့ၣ် ပတူၢ်လိာ်အီၤတက့ၢ်တခီတသ့, မ့ၢ်ဧါ. နမ့ၢ်တူၢ်လိာ်ကဲဝဲ ကစၢ်ယ့ၣ်ၡူးခရံာ် နတူၢ်လိာ်ထဲအစုတပၤ, နတူၢ်လိာ်ထဲအကိာ်ပူၤတခါ, နတတူၢ်လိာ်လၢအနၢ်, နတတူၢ်လိာ်လၢအမဲာ်သၣ်ချံတန့ၢ်ဘၣ်. အဃိန့ၣ် နဘၣ်တူၢ်လိာ်ခဲလၢာ်လီၤ. အဃိန့ၣ် ပထံၣ်ဘၣ်လၢတၢ်အိၣ်ဖှိၣ်ပူၤန့ၣ် ကဘၣ်သူဝဲတၢ်သ့ၣ်တဖၣ်န့ၣ် ယကဖးလၢလံာ်စီဆှံနီၤ, တဲယၤန့ၣ်, 1 ကရံၣ်သူး, သုဖးတဂၤဒ် 1 ကရံၣ်သူး ဆၢဒိၣ် 12 န့ၣ်, အဆၢဖိ 1 တုၤလီၤလၢ, ဆၢဖိ 1 တုၤလီၤလၢ 11 န့ၣ် သုဖးဝဲဒၣ် ပှၤလၢအဖး. ပုၢ်သ့ၣ်ဝဲၢ်သ့ၣ်ဧၢ, တၢ်ဟ့ၣ်တဖၣ် ဘၣ်ဃးဒီးသးအဂ့ၢ်အကျိၤန့ၣ် လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်. သုသ့ၣ်ညါလၢသုမ့ၢ်တ့ၢ်ပှၤကလုာ်တဖၣ်, ဒီးဘၣ်တၢ်ဆှၢသုဆူသးဂီၤလၢအတအုၣ်တဖၣ်အအိၣ်, ဖဲဒၣ်တၢ်ဆှၢ တဖၣ်အအိၣ်, ဖဲဒၣ်တၢ်ဆှၢသုအသိးန့ၣ်လီၤ. မၤသးဒ်န့ၣ်ဒီး ယဘိးဘၣ်သ့ၣ်ညါသုလၢ ပှၤမ့ၢ်ကတိၤတၢ်လၢယွၤအသးဒီး တစံးဘၣ်လၢယ့ၣ်ၡူးမ့ၢ်တၢ်ဘၣ်ဆိၣ်ဂ့ၤ န့ၢ်နီတဂၤဘၣ်. နီတဂၤဘၣ်. ဒီးမ့တမ့ၢ်ဘၣ်လၢ သးစီဆှံဘၣ်ဒီး ပှၤစံးလၢယ့ၣ်ၡူးမ့ၢ်ကစၢ်တသ့ဘၣ်နီတဂၤဘၣ်. ယအဲၣ်ဒိးပတုာ်ဖဲန့ၣ်, စီၤပီလူးမၢလီၤဝဲလၢ ဒီပုၢ်ဝဲၢ်သ့ၣ်ဧၢ, တၢ်ဟ့ၣ်တဖၣ်ဘၣ်ဃးဒီးသးအဂ့ၢ်ကျိၤန့ၣ် လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်. ကစၢ်စီၤပီလူးမၢလီၤဝဲ လၢဘၣ်ဃးတၢ်ဟ့ၣ်လၢသးသ့ၣ်တဖၣ်န့ၣ်နီၤ, လၢပကသ့ၣ်ညါကိးဂၤ, လၢပကသူအီၤကိးဂၤ, ပကသူဝဲဒၣ်ကစၢ်ယွၤအစုကဝဲၤသ့ၣ်တဖၣ် တၢ်ဟ့ၣ်သ့ၣ်တဖၣ် လၢတၢ်အိၣ်ဖှိၣ်ကဒိၣ်ထီၣ်အဂီၢ် လၢတၢ်ဂ့ၢ်ဝဲန့ၣ်လီၤ. အဃိန့ၣ် စီၤပီလူးတဲဝဲဒီးလၢအကဝဲ မ့ၢ်ယ့ၣ်ၡူးမ့ၢ် တဲဝဲ လၢအဆၢဖိ 3 န့ၣ် မၤသးဒ်န့ၣ်ဒီး ယဘိးဘၣ်သ့ၣ်ညါသုလၢ ပှၤမ့ၢ်ကတိၤတၢ်လၢယွၤအသးဒီး တစံးဘၣ်လၢ ယ့ၣ်ၡူးမ့ၢ်ဘၣ်တၢ်ဆိၣ်အၢန့ၣ်နီတဂၤဘၣ်, တဲဝဲ နီတဂၤဘၣ်. ဒီးမ့တမ့ၢ်ဘၣ်လၢသးစီဆှံဘၣ်ဒီး ပှၤစံးလၢယ့ၣ်ၡူးကစၢ်တသ့နီတဂၤဘၣ်. အဃိန့ၣ် မ့တမ့ၢ်ဘၣ်လၢသးစီဆှံန့ၣ် ပှၤစံးလၢယ့ၣ်ၡူးကစၢ်တသ့နီတဂၤဘၣ်. အဃိန့ၣ် မ့ၢ်တၢ်လၢအရ့ဒိၣ်ဘၣ်လီၤ. မ့တမ့ၢ်ဘၣ်လၢသးစီဆှံန့ၣ် တၢ်လီၤလးမၤသးတသ့နီတမံၤဘၣ်. မ့တမ့ၢ်ဘၣ်လၢသးစီဆှံန့ၣ် ပတိၤကစၢ်ယွၤအကလုၢ်ကထါန့ၣ် ပှၤတၢ်အိၣ်မူတဆီတလဲတသ့နီတဂၤဘၣ်. မ့တမ့ၢ်ဘၣ်လၢသးစီဆှံဘၣ်န့ၣ် တၢ်လီၤလးမၤသးတသ့ဘၣ်. မ့မ့ၢ်တဘၣ်လၢသးစီဆှံဘၣ်န့ၣ် တၢ်ဝံတၢ်နါဟးထီၣ်တသ့ဘၣ်. အဃိန့ၣ် အဝဲန့ၣ် ပကဘၣ်သ့ၣ်ညါ ပကတိၤတၢ်န့ၣ် အဟဲထီၣ်ဒ်သိးလီၤ. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါ မ့မ့ၢ်လၢသးစီဆှံန့ၣ် ပထံၣ်ဘၣ် အတၤသၣ်အိၣ်လီၤ ဒီပုၢ်ဝဲၢ်, ပထံၣ်ဘၣ်လၢတၤသၣ်လၢအဖီလာ်သ့ၣ်တဖၣ် အတၤသၣ်အိၣ်လီၤ. အဃိန့ၣ် နကဲ ဒ်သိး phone တဖျၢၣ်န့ၣ်, ဒ်သိး phone တဖျၢၣ်န့ၣ် မ့ၢ်တဘျးစဲဒီး internet ဘၣ်န့ၣ် နတဲတသီၣ်ဘၣ်, နကိးပှၤညီတန့ၢ်ဘၣ်. နကိးပှၤညီတန့ၢ်ဘၣ်, နမၤတၢ်ဂ့ၢ် နကွၢ် TV တန့ၢ်ဘၣ်, နကွၢ် YouTube တန့ၢ်ဘၣ်, နကွၢ် Facebook တန့ၢ်ဘၣ်, မ့ၢ်တဘျးစဲ. အဃိန့ၣ် မ့ၢ်အဝဲမ့ၢ် ဝဲပကဲပှၤစူၢ်က့ၤနာ်က့ၤတၢ်ဖိဂ့ၤ, ပမ့ၢ်တဘျးစဲဒီးကစၢ်ယ့ၣ်ၡူးခရံာ်အ Wi-Fi မ့ၢ်တမံၤသးဘၣ်န့ၣ်, ပတဲကစၢ်ယွၤကလုၢ်ကထါအသီ ဘၣ်ဆၣ်သနာ်က့န့ၣ် တၢ်အသၣ်တအိၣ်ဘၣ်, အတၢ်သၣ်တအိၣ်ဘၣ်. အဃိန့ၣ် ပဘၣ်သမံသမိးလီၤပသးတၢ်သ့ၣ်တဖၣ်န့ၣ်, မ့တမ့ၢ်ဘၣ်လၢသးစီဆှံဘၣ်န့ၣ် ပှၤစံးလၢယ့ၣ်ၡူး မ့ၢ်ကစၢ်တသ့နီတဂၤဘၣ်. အဃိန့ၣ် မ့တမ့ၢ်ဘၣ်လၢသးစီဆှံဘၣ်န့ၣ် တၢ်လီၤလးမၤသးတသ့ဘၣ်. မ့တမ့ၢ်ဘၣ်လၢသးစီဆှံန့ၣ် ပျံၤကျိၤတဟဲထီၣ်ဘၣ်, တၢ်ယါဘျါတအိၣ်ဘၣ်, တၢ်ထူၣ်ဖျဲးတအိၣ်ဘၣ်. မ့တမ့ၢ်လၢသးစီဆှံဘၣ်န့ၣ် အဝဲတၢ်လီၤလးမၤသးတသ့ဘၣ်. မ့တမ့ၢ်ဘၣ်လၢသးစီဆှံဘၣ်န့ၣ် တၢ်သ့ၣ်တဖၣ်န့ၣ် အမၤသးတသ့ဘၣ်. အဃိန့ၣ် ပတၢ်အိၣ်မူန့ၣ် ပတဲကစၢ်ယွၤကလုၢ်ကထါ ပ connection မ့ၢ်တ ပ Wi-Fi မ့ၢ်တမံၤသးဒီး အဝဲယ့ၣ်ၡူးဘၣ်န့ၣ်နီၤ, ပသးကလၤမ့ၢ်တကဲဘုးဒီးယ့ၣ်ၡူးဘၣ်န့ၣ် နကိးထီၣ်ယ့ၣ်ၡူးအမံၤဂ့ၤ ယ့ၣ်ၡူးတမၤ နတထံၣ်တၢ်လီၤလးမၤသးဘၣ်. အဃိန့ၣ်မ့ၢ်တၢ်လၢအလီၤပျံၤဒိၣ်မးလီၤ. ဒီးပထံၣ်ဘၣ်လၢအဆၢဖိ 4 န့ၣ် တဲဝဲနီၤ, ဒီးတၢ်ဟ့ၣ်န့ၢ်အိၣ်အါမံၤ ဘၣ်ဆၣ်ဒီး သးန့ၣ်မ့ၢ်တဂၤဃီလီၤ. ဒီးတၢ်အခ့အပှၤတၢ်မၤအိၣ်, ဒီးတၢ်အခ့အပှၤအတၢ်မၤအိၣ်လီၤ တဲဝဲ, အိၣ်လီၤဆီအါမံၤဘၣ်ဆၣ်ဒီး ကစၢ်မ့ၢ်တဂၤဃီလီၤ. ဒီးတၢ်ဖံးတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး ယွၤလၢအမၤတၢ်ခဲလၢာ်လၢပှၤခဲလၢာ်အပူၤ မ့ၢ်တဂၤဃီလီၤ. ဒီးတၢ်ဟ့ၣ်လီၤပှၤတဂၤဒီးတဂၤ အတၢ်ဒုးနဲၣ်ဖျါထီၣ်အသးန့ၣ် လၢတၢ်ဘျုးတၢ်ဖှိၣ်အဂီၢ်လီၤ. အဂ့ၢ်ဒ်အံၤ, တၢ်ဟ့ၣ်လီၤတၢ်ဟ့ၣ်သ့ၣ်တဖၣ်န့ၣ် လၢတဂၤတဂၤတၢ်ဟ့ၣ်လီၤလၢတၢ်ဘျုးတၢ်ဖှိၣ်အဂီၢ်လီၤ. အဃိန့ၣ် တၢ်ဘျုးတၢ်ဖှိၣ်ကစၢ်ယွၤန့ၣ် အဝဲန့ၣ်မ့ၢ်တၢ်လၢအရ့ဒိၣ်လီၤ. တၢ်ဟ့ၣ်တၢ်လၢအကဲထီၣ်သးသ့ၣ်တဖၣ်န့ၣ် အတမ့ၢ်လၢပှၤကညီမၤဝဲတမ့ၢ်ဘၣ်တၢ်န့ၣ်, အကဲဝဲလၢမူခိၣ်အတၢ်ဟ့ၣ် heaven touch နီၤ ပကတဲန့ၣ်, တၢ်ထီၣ်ဘၣ်လၢဟဲ, တၢ်ထီၣ်ပှၤကညီအဘျါသ့ၣ်တဖၣ်န့ၣ် တၢ်န့ၣ် တၢ်ဟ့ၣ်ဟဲလၢမူခိၣ်အဃိန့ၣ် တမ့ၢ်ပှၤဘၣ်. တၢ်ဟ့ၣ်ဟဲလၢမူခိၣ်ဘျီန့ၣ် တၢ်သ့ၣ်တဖၣ်န့ၣ် တၢ်လုၢ်ဒိၣ်ပှ့ၤဒိၣ်လီၤ. မ့တမ့ၢ်တၢ်ဟ့ၣ်လၢအထီၣ်ဘၣ်, တၢ်ဟ့ၣ်ဟဲလၢမူခိၣ်ဘၣ် တၢ်ပနီၣ်သ့ၣ်တဖၣ်မၤသးသ့ဘၣ်. တၢ်ဟ့ၣ် heaven touch, heaven gift တၢ်သ့ၣ်တဖၣ်န့ၣ် အၤမ့ၣ်. အဃိန့ၣ် ယအဲၣ်ဒိးလၢပကသ့ၣ်ညါ တၢ်ဟ့ၣ်သ့ၣ်တဖၣ်အံၤအိၣ်အါမးနီၤ. အဃိန့ၣ် လၢတၢ်အိၣ်ဖှိၣ် လၢတၢ်ဘျုးတၢ်ဖှိၣ်လီၤ. တမ့ၢ်လၢပှၤဘၣ်. ခီဖျိလၢယ့ၣ်ၡူးအဃိလီၤ. တၢ်လီၤလးမၤသးန့ၣ် ခီဖျိလၢယ့ၣ်ၡူးအဃိလီၤ. တမ့ၢ်လၢပှၤနီတမံၤဘၣ်. တၢ်သ့ၣ်တဖၣ် တၢ်ဟ့ၣ်ဟဲလၢမူခိၣ် တၢ်ဟ့ၣ် တၢ်ဘျုးတၢ်ဖှိၣ်အတၢ်ဟ့ၣ်ဝဲန့ၣ် ကစၢ်ယွၤအဲၣ်ဒိးဟဲဟ့ၣ်ပှၤကိးမုၢ်နွံလီၤ. လၢတၢ်သ့ၣ်တဖၣ် တၢ်ပနီၣ်သ့ၣ်တဖၣ် အဲၣ်ဒိးမၤသးလၢတၢ်အိၣ်ဖှိၣ် ဘၣ်ဆၣ်သနာ်က့ ဝဲပတူၢ်လိာ်ယ့ၣ်ၡူးတဂၤန့ၣ် ပတတူၢ်လိာ်အတၢ်ဟ့ၣ်ခဲလၢာ်ဘၣ် လၢတၢ်အိၣ်ဖှိၣ်ပူၤန့ၣ် ပတူၢ်လိာ်အီၤတက့တခီလီၤ. ပတတူၢ်လိာ်သးစီဆှံကစၢ်တဂၤ ပတူၢ်လိာ်အီၤတက့တခီလီၤ. ပထံၣ်ဘၣ်လၢတၢ်အိၣ်ဖှိၣ် ဘၣ်မနုၤလဲၣ် နတူၢ်လိာ်သးစီ မ့ၢ်တူၢ်လိာ်သးစီဆှံ မ့ၢ်နတူၢ်လိာ်ယ့ၣ်ၡူးလီၤ. အၤမ့ၣ်. နမ့ၢ်တူၢ်လိာ်ယ့ၣ်ၡူးတက့တခီဒီး ယ့ၣ်ၡူးမၤတၢ်တသ့ဘၣ်. ယ့ၣ်ၡူး နဘၣ်ပှၤလၢပှၤတဲလၢပှၤနာ်ယ့ၣ်ၡူး ပှၤတူၢ်လိာ်သးစီဆှံ, ယကတဲဘၣ်လၢတၢ်အိၣ်သးခဲန့ၣ် ပှၤမ့ၢ်တူၢ်လိာ်သးစီဆှံ ပှၤတူၢ်လိာ်ပျ့ၤကျိာ်, ပှၤတူၢ်လိာ်ဝံတၢ်ဟ့ၣ်, ပှၤတူၢ်လိာ်တၢ်မၢဖိတၢ်ဟ့ၣ်, ပှၤတူၢ်လိာ်တၢ်စံၣ်တဲၤတဲလီၤ, ပှၤတူၢ်လိာ်တၢ်ယါဘျါ, ပှၤတူၢ်လိာ်တၢ်လီၤလးမၤသး, ပှၤတူၢ်လိာ်ဝဲန့ၣ် ပှၤတဲဝဲဒၣ်ပှၤတူၢ်လိာ်ဝဲ, ပှၤတူၢ်လိာ်န့ၣ် ပှၤသူဝဲ ပှၤစူးကါလၢတၢ်အိၣ်ဖှိၣ်အပူၤ နမ့ၢ်တူၢ်လိာ်လၢ ဒ်ပဟဲထီၣ်ယိယိအသိး ပတူၢ်လိာ်တၢ်သ့ၣ်တဖၣ်န့ၣ် ပတသူနီတမံၤ ပတူၢ်လိာ်ဧါ. ပှၤမ့ၢ်ကတိၤလၢပျ့ၤကျိာ် ပှၤမ့ၢ်ကိးဟၤလ့လူယၤ ပှၤတဲလၢ ဟၤလ့လူယၤဖှဲး, တၢ်လၢဟၤလ့လူယၤန့ၣ် ကစၢ်ယွၤဟ့ၣ်လီၤလၢမူခိၣ်ဘီမုၢ်ဟဲဟ့ၣ်လီၤပှၤမး ပတဲထီၣ်သ့လီၤ. အဟဲထီၣ်ကစၢ်တၢ်လီၤ. ပျ့ၤကျိာ်သ့ၣ်တဖၣ်န့ၣ် ပတဲတဲကစၢ်ယွၤကလုၢ်ကထါ သးစီဆှံမ့ၢ်ဆီၣ်တခူထီၣ်န့ၣ် အဝဲဟဲထီၣ်လၢပျ့ၤကျိာ်လီၤ. အ break န break တန့ၢ်ဘၣ်, တမ့ၢ်လၢနဆဲးပာ်မၤသ့ဘၣ်, တၢ်ဟ့ၣ်ဟဲလၢယွၤ. အဃိန့ၣ် ပတူၢ်ပတဲလၢပနာ်ယ့ၣ်ၡူး, ပတူၢ်လိာ်ယ့ၣ်ၡူး, ပတူၢ်လိာ်သးစီဆှံ, တၢ်ဝဲဒၣ်တၢ်ပျ့ၤကျိာ် တၢ်လီၤလး တၢ်မၤသးတမံၤတၢ်လၢ်လၢ တၢ်ဟ့ၣ်သ့ၣ်တဖၣ်န့ၣ် အဟဲခီဖျိလၢယ့ၣ်ၡူးခဲလၢာ်လီၤ. အဃိန့ၣ် တၢ်အိၣ်ဖှိၣ်န့ၣ် ပတဲလၢ ပတူၢ်လိာ်သးစီဆှံ ပတူၢ်လိာ်ယ့ၣ်ၡူးန့ၣ် ပကဘၣ်ပတူၢ်လိာ်တက့တခီတန့ၢ်ဘၣ်, ပတူၢ်လိာ်ထဲ preaching teaching တန့ၢ်ဘၣ်. ပကဘၣ်တူၢ်လိာ်ခဲလၢာ်လီၤ. ပကဘၣ်သူ စီၤပီလူးဒၣ်လဲာ်သူ တၢ်စုကဝဲၤခဲလၢာ်တဲဝဲ, သိးဒီးတၢ်စုကဝဲၤခဲလၢာ်. အဃိန့ၣ် ပကဘၣ်သူခဲလၢာ်လီၤ လၢတၢ်ဟ့ၣ်နၤတဂၤဘၣ်တဂၤအသိးန့ၣ်. အဃိန့ၣ် အဝဲန့ၣ် နမ့ၢ်တူၢ်လိာ်ယၤန့ၣ်န့ၣ် ကစၢ်ယွၤအလၤကပီၤကအိၣ်ဖျါထီၣ်လီၤ. အစုအဘျီ ယဆိကမိၣ်ဆံးဧါ. အဃိန့ၣ် မ့ၢ်ပတူၢ်လိာ်ယၤ ပှၤတနီၤနီၤ တၢ်အိၣ်ဖှိၣ်တနီၤနီၤတူၢ်လိာ်ဝဲမးလီၤ. ပှၤတနီၤနီၤ သရၣ်တနီၤနီၤတူၢ်လိာ်ဝဲ, သရၣ်တနီၤနီၤတတူၢ်လိာ်ဘၣ်. အဃိန့ၣ် မ့ၢ်တၢ်လၤသးလီၤ. ပဘါယ့ၣ်ၡူးန့ၣ် ပကဘၣ်တူၢ်လိာ်ယ့ၣ်ၡူးအတၢ်ဟ့ၣ်သး တၢ်ဟ့ၣ်သ့ၣ်တဖၣ်ခဲလၢာ်လီၤ. မ့ၢ်လၢ ပတၢ်အိၣ်မူကဒိၣ်ထီၣ်ထီထီၣ် ပတၢ်အိၣ်မူက လၢကသံၣ်သရၣ်အလီၢ်န့ၣ် ကစၢ်ယွၤပမ့ၢ်တူၢ်လိာ်အတၢ်ဟ့ၣ်လၢအမၤဘျါဝဲဒီး ကစၢ်ယွၤမ့ၢ်မၤဘျါဖဲလၢတဖျးမဲာ်တီၢ်ပူၤကွံာ်နၤညါန့ၣ် အဝဲန့ၣ်မ့ၢ်တၢ်ဆိၣ်ဂ့ၤလီၤ, တၢ်ဘျုးတၢ်ဖှိၣ်လီၤ. တမ့ၢ်ပှၤတဂၤဘၣ်, ယ့ၣ်ၡူးအဲၣ်ဒိးဟဲဟ့ၣ်ပှၤတၢ်သ့ၣ်တဖၣ်, တၢ်ဟ့ၣ်သ့ၣ်တဖၣ်န့ၣ် ပဘၣ်စူးကါအီၤ, ပတဲလၢပနာ်ယ့ၣ်ၡူး, ပနာ်ကစၢ်ယ့ၣ်ၡူးခရံာ် ပတူၢ်လိာ်သးစီဆှံ, သးတၢ်ဟ့ၣ်လၢပျ့ၤကျိာ်, သးတၢ်ယါဘျါ, သးတၢ်ထူၣ်ဖျဲး, ဘျီဒီး အဝဲတၢ်လီၤလး, ဘျီဒီးတၢ် မနုၤလဲၣ် ဝံတၢ်ဟ့ၣ် ပျ့ၤတၢ်ဟ့ၣ်နီၤ, တၢ်သ့ၣ်တဖၣ်န့ၣ် ဘၣ်တူၢ်လိာ်လီၤ. ဘၣ်မနုၤလဲၣ် ပထံၣ်ဘၣ်လၢ စီၤပီလူးအတၢ်အိၣ်မူလၢအကဲပှၤလီၢ်လံၤခါန့ၣ် အမၤကစၢ်ယွၤတၢ်မၤဆိကမိၣ်လၢအဘၣ်လီၤ. အဝဲ အကကဲသရၣ်ကမၤကစၢ်ယွၤတၢ်မၤန့ၣ် ကစၢ်ယ့ၣ်ၡူးခရံာ်ဘၣ် deliver အီၤ, ဘၣ်ဟ့ၣ်အီၤတၢ်ထူၣ်ဖျဲး, ဘၣ်မၤထူၣ်ဖျဲးအီၤလၢ religious spirit ဝံၤမးလီၤ. အဃိန့ၣ် အမၤကစၢ်ယ့ၣ်ၡူးခရံာ်တၢ်ဖံးတၢ်မၤဘၣ်လီၤ. အၤမ့ၣ်. အဃိန့ၣ် ပှၤခရံာ်ဖိန့ၣ် လိၣ်ဘၣ်တၢ်ထူၣ်ဖျဲးလီၤ. သရူးသရၣ်ဂ့ၢ်လိၣ်ဘၣ်တၢ်ထူၣ်ဖျဲးလီၤ. စီၤပီလူးကစၢ်ယ့ၣ်ၡူးခရံာ်မၤထူၣ်ဖျဲးအီၤလၢကစၢ်လီၤ. သးပ့ၤနီၣ်သးသၢသီ, ညါကဘျံးလီၤ religion ထီၣ်တဲာ်ထုလီၤ. Religion သးကလၤထီၣ်တဲာ်ထုလီၤ. အဃိန့ၣ် ပလိၣ်ဘၣ် deliver, ပလိၣ်ဘၣ်တၢ်ထူၣ်ဖျဲး နီၢ်သးအတၢ်ထူၣ်ဖျဲးဒ်န့ၣ် ဘၣ်မနုၤဃိလဲၣ်, နမ့ၢ်တ ကစၢ်ယွၤမ့ၢ်တမၤဖျိးဘၣ်သးကလၤဝဲန့ၣ်မးန့ၣ်, ဖၤရံၤၡဲအသးကလၤ ပှၤယူဒၤဖိအသးကလၤန့ၣ် ပှဲၤထုလီၤ. ကလုာ်ဒိၣ်စိအိၣ်လၢအပူၤဖးန့ၣ်လီၤ. ခီဖျိလၢယ့ၣ်ၡူးမၤထူၣ်ဖျဲးအီၤ deliver အီၤ, အဃိန့ၣ် အဝဲထူၣ်ဖျဲးထီၣ်ဝဲလၢ အဝဲမ့ၢ်ပှၤယူဒၤဖိအလုၢ်အလၢ်သ့ၣ်တဖၣ်န့ၣ်, အဃိန့ၣ် ပှၤကိးဂၤဒဲးန့ၣ် လိၣ်ဘၣ် deliver လီၤ. ပှၤမ့ၢ်တဲပှၤခရံာ်ဖိလိၣ်ဘၣ် deliver လိၣ်ဘၣ်လီၤ. ပကွၢ်စီၤပီလူးန့ၣ် ကစၢ်ယ့ၣ်ၡူးခရံာ် deliver လၢအနီၢ်ကစၢ်လီၤ, မၤထူၣ်ဖျဲးလၢအနီၢ်ကစၢ်လီၤ. အဃိန့ၣ် လၢခံမး အဝဲအမဲာ်အိးထီၣ်သးဝံၤမး အထံၣ်ဝဲလၢ လၢခံကွဲးလံာ်စီဆှံ ပှၤယူဒၤဖိတအိၣ်လၢၤဘၣ်, ဟ့လ့ၣ်ဖိတအိၣ်ဘၣ်, ကုၢ်တအိၣ်ဘၣ်, ပိာ်မုၣ်တအိၣ်ဘၣ်, ပိာ်ခွါတအိၣ်ဘၣ်, တၢ်ဒူၣ်တၢ်ဆၢတအိၣ်လၢၤဘၣ်န့ၣ်ဧါ. အဃိန့ၣ် ပဘူၣ်ထီၣ်ဘါထီၣ်ကစၢ်ယ့ၣ်ၡူးခရံာ် ပအိၣ်ဒီးတၢ်ဒူၣ်တၢ်ဆၢ, ပအိၣ်ဒီးတၢ်အကၣ်သၣ်ဒီဒူၣ်လၢတၢ် ပတဲပနာ်ယ့ၣ်ၡူး, ပမၤယ့ၣ်ၡူးတၢ်မၤ, ပတူၢ်လိာ်ယ့ၣ်ၡူးအတၢ်ဟ့ၣ်တက့ၢ်တခီလီၤ. နတူၢ်လိာ်ယၤလီၤဒုးသ့ဝဲလဲၣ်. ကစၢ်ယွၤအဲၣ်ဒိးဟဲဟ့ၣ်တၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ် နဘၣ်တူၢ်လိာ်ခဲလၢာ်လီၤ. နဘၣ်မၤသကိးလၢတၢ်အဲၣ်တၢ်ကွံလီၤ. တၢ်အဲၣ်တၢ်ကွံ တၢ်အဲၣ်တၢ်ကွံတၢ်ခဲလၢာ်န့ၣ် တၢ်အဲၣ်တၢ်ကွံလီၤ. အဃိန့ၣ် အဒိၣ်ကတၢၢ်တၢ်အဲၣ်တၢ်ကွံလီၤ. အဃိန့ၣ် အလီၢ်အိၣ်လၢပဝဲသ့ၣ်တဖၣ် ကစၢ်ယွၤအတၢ်ဟ့ၣ် four five ministry ပကဘၣ်သူဝဲဒၣ်ခဲလၢာ်လီၤ. တၢ်ဟ့ၣ်သ့ၣ်တဖၣ် မ့ၢ်သးတမံၤဃီလီၤဒီး မ့မ့ၢ်တၢ်ဟ့ၣ်အအိၣ်အါမံၤဘၣ်ဆၣ်သနာ်က့ မ့မ့ၢ်သးန့ၣ် မ့ၢ်တၢ်တမံၤဃီလီၤ. အဃိန့ၣ် အလီၢ်အိၣ်လၢပဝဲသ့ၣ်တဖၣ် ဒ်သိး ယဘၣ်မနုၤဃိ ယအဲၣ်ဒိးတဲလၢ deliverer တဟါညါဘၣ်လဲၣ်. စီၤပီလူးလၢလံာ်စီဆှံလီၢ်လံၤဘၣ် လီၢ်လံၤမးန့ၣ် အဝဲ deliverer အိၣ်ဒံး, စီၤဒၤဝံးဒ့တနၢ်ဒီး တနၢ်န့ၣ် ဖဲန့ၣ် စီၤစီလူးန့ၣ် အဒိးန့ၢ်ဝဲသးအတၢ်ထူၣ်ဖျဲးန့ၣ်ဧါ, လၢလီၢ်လံၤလံ ကစၢ်ယွၤမၤတၢ် အၤမ့ၣ်. နထံၣ်ဧါ, လၢစီၤစီလူးလဲၤဃုမၤသံ အဝဲစီၤဒၤဝံးန့ၣ် လၢနၢ်ဝၤပူၤန့ၣ် ဒီးစီၤၡမူၤအ့လးသ့ၣ် အဝဲသ့ၣ်ဘူၣ်ထီၣ်ဘါ ကစၢ်ယွၤ deliverer သးပ့ၤနီၣ်သး ဒီနံၤဒီနၤဒံးဧါ. အဃိန့ၣ် deliverer န့ၣ် စးထီၣ်သးလၢလံၤသးတၢ်ထူၣ်ဖျဲးန့ၣ်. အဃိန့ၣ် ပဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်ဘၣ်မနုၤ ပတသူ ပတမၤတၢ်ယါဘျါတၢ်ထူၣ်ဖျဲးဘၣ်လဲၣ် လၢတၢ် Africa မၤကိးမုၢ်နံၤလီၤ. မ့ၢ်တဲတၢ်အိၣ်ဖှိၣ်ကိးမုၢ်နံၤလီၤ. အဝဲဒၣ်ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ ပဝဲဒၣ်ပပှၤကလုာ် deliverer မးတမၤဘၣ်, တနံၣ်တဘျီမးတမၤဘၣ် တၢ်အိၣ်ဖှိၣ်ဒီဒူၣ်. အဃိန့ၣ်လီၤသးအုးထဲလဲၣ်. အဃိန့ၣ် သးကလၤအၢသ့ၣ်တဖၣ်န့ၣ် အိၣ်လၢပှၤကိးဘျီန့ၣ် အတထံၣ်အမိၢ်ပှၢ်ဘၣ်ဃ့န့ၣ် အမၤသံပှၤညီ အဒုးဟ့ၣ်ပှၤညီတၢ်ဆူးတၢ်ဆါ အဟ့ၣ်ပှၤညီ depression အဟ့ၣ်ပှၤညီ တၢ်မျိုးမျိုး ဒုက္ခမျိုးမျိုး တၢ်သ့ၣ်တဖၣ်န့ၣ် အအိၣ်လၢပှၤပူၤဝဲန့ၣ် နတထံၣ်ဘၣ်ဂ့ၤ အမိၢ်ပှၢ်အိၣ်, အမိၢ်ပှၢ်အိၣ်အဃိန့ၣ် ပှၤသ့ၣ်တဖၣ်န့ၣ် နမ့ၢ်ထံၣ်လၢအနီၢ်ခိကနးဘၣ်ဆၣ်န့ၣ် လၢအသူၣ်အသးန့ၣ် ဆိးက့တကဲလၢၤဘၣ်. အသးဆိးက့ဒီဒူၣ်, အသးတအိၣ်ဆူၣ်အိၣ်ချ့လၢ ဘၣ်မနုၤဃိလဲၣ်, ခီဖျိလၢအဝဲသ့ၣ်တ renew အတၢ်အခိၣ်နူာ်, အဝဲသ့ၣ်ထံၣ်လိာ်သးလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိ ဘၣ်ဆၣ်သနာ်က့န့ၣ် ခီဖျိလၢအဝဲသ့ၣ်တဖးလံာ်စီဆှံဘၣ်, ခီဖျိလၢတဖးလံာ်စီဆှံဘၣ်, ဒီး နမ့ၢ်ဖးလံာ်စီဆှံန့ၣ် ဘၣ်မနုၤဃိယတဲဘၣ်ပှၤစူၢ်က့ၤနာ်က့ၤတၢ်ဖိန့ၣ် ဘၣ်ဖးလံာ်စီဆှံ, နဖးလံာ်စီဆှံမ့ၢ်ကိးမုၢ်နံၤကိးမုၢ်နံၤ အနံၣ်လါယံာ်အါလီၤန့ၣ် နတၢ်ဆိကမိၣ်ဆီတလဲလီၤ. န renew နခိၣ်နူာ်တၢ်သ့ၣ်ညါဟီၣ်ခိၣ်သ့ၣ်တဖၣ်န့ၣ်လီၤဆှး, တၢ်လၢသူၣ်လၢသးတဖၣ်န့ၣ် န renew ဘျီန့ၣ် နသးကဆှီထီၣ်, နသးတၢ်ထံၣ်ဂ့ၤတဒ်သိးလၢဟီၣ်ခိၣ်တၢ်ထံၣ်လၢၤဘၣ်. နဟဲအိၣ်လၢ နမ့ၢ်ပှၤမူခိၣ်ဖိ နနာ်ယ့ၣ်ၡူးန့ၣ် ယ့ၣ်ၡူးန့ၣ်မ့ၢ်ပှၤမူခိၣ်ဖိ နတၢ်ဆိကမိၣ် နကဘၣ်တူၢ်လိာ်ဝဲမူခိၣ်အကလုၢ် ယ့ၣ်ၡူးအကလုၢ်ကထါလၢနကိာ်ပူၤ, နတဘၣ်ဆၢတဲာ်တၢ်လၢနီၢ်ခိတၢ်ဆၢတဲာ်လၢၤဘၣ်, နတဘၣ်တထံၣ်တၢ်ဒ်သိးနီၢ်ခိတၢ်ထံၣ်တၢ်လၢၤဘၣ်. အဃိန့ၣ် နဖးလံာ်စီဆှံလၢနကစၢ်ဂီၤလီၤ, န renew ဝဲဟီၣ်ခိၣ်တၢ်သ့ၣ်ညါသ့ၣ်တဖၣ်န့ၣ်ခဲလၢာ်, နပ့ၤနုာ်လၢကစၢ်ယွၤအကလုၢ်ကထါဘျီန့ၣ် နတၢ်သ့ၣ်ညါဂ့ၤ ဘၣ်လီၢ်ဘၣ်စးဂ့ၤဒီးကစၢ်ယွၤ, နတၢ်ပာ်သူၣ်ပာ်သးဂ့ၤကဆှီထီၣ် အၤမ့ၣ်. အဃိန့ၣ် deliverer လၢနဖးကစၢ်ယွၤကလုၢ်ကထါန့ၣ် ကဲဝဲဒၣ်နဒိးန့ၢ်တၢ်ထူၣ်ဖျဲးတခါလီၤ. လၢနဟံၣ်ဖိဃီဖိနကသူၣ်ထီၣ်လၢခရံာ်လၤကပီၤအဂီၢ်, အဃိန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးလီၤ. ပစးထီၣ်ပတၢ်အိၣ်မူန့ၣ် အရ့ဒိၣ်ဒိၣ်မးလီၤ. အဝဲန့ၣ် နလိၣ်ဘၣ် deliverer, deliverer လၢတၢ်ဆိကမိၣ်, deliverer လၢတၢ်ပာ်သူၣ်ပာ်သး, အမ့ၢ်တၢ်လၢအရ့ဒိၣ်ဒိၣ်မးလီၤ. အၤမ့ၣ်. အဃိန့ၣ် နလိၣ်ဘၣ်တၢ်ထူၣ်ဖျဲး, စီၤပီလူးမး ကစၢ်ယွၤကသူအီၤမး ကစၢ်ယွၤ deliverer အီၤန့ၣ် ကစၢ်ယွၤသ့ၣ်ညါဝဲမး. အဃိန့ၣ် အဝဲန့ၣ် deliverer အဂ့ၢ် တဟါညါအံၤယအဲၣ်ဒိးတဲ. အဃိန့ၣ် ပထံၣ်ဘၣ် ပကဲသရၣ်ဂ့ၤ ပဆိကမိၣ်လၢသးဝဲန့ၣ်တအိၣ်ဘၣ် မုၢ်လၢ်ရ့ၣ်, သးအိၣ်မျိုးစုံအိၣ်လၢနပူၤန့ၣ် သးကလၤအၢသ့ၣ်တဖၣ်န့ၣ် ဟဲမၤတၢ်လၢနပူၤန့ၣ် မုၣ်ကီၤလံၢ်အဲၣ်ဒိးဟဲဒုးနၤလၢသး, နတထံၣ်ဘၣ်ဂ့ၤဘၣ်မနုၤလဲၣ်, နတထံၣ်ဘၣ်ဂ့ၤဘၣ်မနုၤလဲၣ်, သးဘၣ်မနုၤလဲၣ် ကစၢ်ယွၤဘၣ်ပီၢ်ယၢ်လီၤက့ၤသးလၢ ခီဖျိလၢတၢ်ဆိကမိၣ်အဃိန့ၣ်, ခီဖျိလၢတၢ်ဆိကမိၣ်အဃိန့ၣ် ကစၢ်ယွၤဘၣ်ပီၢ်ယၢ်လီၤက့ၤသး. အၤမ့ၣ်. 1 မိၤၡ့ဆၢဒိၣ် 6 န့ၣ်, 1 မိၤၡ့ဆၢဒိၣ် 4 ဧါ. ဘၣ်မနုၤလဲၣ် တၢ် ထံၣ်ဝဲထံၣ် 1 မိၤၡ့ဆၢဒိၣ် 6 န့ၣ် အတဲဝဲလၢ ယွၤထံၣ်ဝဲလၢပှၤကညီအတၢ်ဒဲးဘးန့ၣ် မ့ၢ်အဒိၣ်လၢဟီၣ်ခိၣ်ချၢကယဲၢ်အတၢ်ကူၣ်ဆိကမိၣ်လၢအသးတမံၤလၢ်လၢ် မ့ၢ်အအၢအသီကိးမုၢ်နံၤကိးမုၢ်နံၤ ယွၤတ့လီၤမး ယွၤပီၢ်ယၢ်လီၤက့ၤသး. နဆိကမိၣ်ပှၤကညီမၤတၢ်ဒဲးဘးလၢ action လၢစုလၢခီၣ်ဧါ, no လၢတၢ်ဆိကမိၣ်န့ၣ် ယွၤကွၢ်လီၤဝဲ ယွၤထံၣ်ဝဲဒီး ယွၤသးအုး ယွၤပီၢ်ယၢ်လီၤက့ၤသး နဆိကမိၣ်ဝဲထံၣ်ဧါ တၢ်ဒဲးဘးလၢပမၤလၢပသူၣ်ပသး အဃိန့ၣ် နတၢ် နသူၣ်နသးဒ်သိး အကဘၣ်လီၢ်ဘၣ်စး နလိၣ်ဘၣ် deliverer ယလံၣ်နၤဘၣ် ပဝဲသ့ၣ်တဖၣ် ပမၤကစၢ်ယွၤတၢ်မၤသ့ၣ်တဖၣ်ဂ့ၤ ယ့ၣ်ၡူးဟဲမၤထူၣ်ဖျဲးဝဲလံ နဟးနီၣ်တၢ်ဝံတၢ်နါ နပာ်ထီၣ်စုလၢပှၤလိၤ တၢ်သ့ၣ်တဖၣ်န့ၣ် ဟဲက့ၤမၤတံာ်တာ်နၤအိၣ်ဒီဒူၣ်, တူၢ်ဘၣ် ဟဲက့ၤမၤတံာ်တာ်နၤ ဟဲက့ၤမၤသဘံၣ်ဘုၣ်တၢ် ဟဲက့ၤ နဒုးတဝီ နလဲၤယါတဝီ ဟဲက့ၤယါနၤ, ဟဲက့ၤဒုးနၤအကွဲးအမျိုးမျိုး အအိၣ်လီၤ နလိၣ်ဘၣ်လီၤ. ဘၣ်မနုၤဃိလဲၣ် ယဲယကွၢ်ယထံၣ်လၢအဝဲနမီ ဝံလၢအဆံး တၢ်မၢဖိလၢအဆံးသ့ၣ်တဖၣ်န့ၣ် လဲၤဒိးတၢ်ထုကဖၣ်လၢ prophet ခါခါအိၣ်န့ၣ်, အဝဲသ့ၣ်လဲၤဘါယွၤအါလီၤလီၤ ဟးပာ်ထီၣ်စုလၢပှၤလိၤအါလီၤလီၤ တၢ်သ့ၣ်တဖၣ်န့ၣ် ဟဲက့ၤကျၢၤကဒါက့ၤအီၤ မုၣ်ကီၤလံၢ်ဘျီန့ၣ် အလဲၤလၢဝံဒိၣ်ဝံသ့ၣ်တဖၣ်န့ၣ် ဘါထုကဖၣ်ဖျိးထီၣ်န့ၢ်အီၤခဲလၢာ်ကၠီဝဲမး အဝဲန့ၣ် တၢ်ဆိၣ်ဂ့ၤလူလီၤသး နထံၣ်ဧါ, စီၤယိၤဘးဂ့ၢ် အဝဲ ဒိးန့ၢ်ဝဲ deliverance ဝံၤမး တၢ်ဆိၣ်ဂ့ၤလူလီၤက့ၤသး ခံစးန့ၣ်ဧါ. အဃိန့ၣ် အုၣ်ထီၣ်ပှီၤထီၣ်ဒီတဂၤ, အဝဲဒိးန့ၢ် deliverance ဝံၤမးလီၤ. အဝဲတၢ်ဆိၣ်ဂ့ၤလူလီၤက့ၤသး အဃိန့ၣ် ပှၤကညီန့ၣ် လိၣ်ဘၣ် deliverance လိၣ်ဘၣ်တၢ်ထူၣ်ဖျဲး, တၢ်အိၣ်ဖှိၣ်ခဲအံၤ အတူၢ်လိာ်အမၤ, အမၤမနုၤတၢ်မၤလဲၣ်ဒ်တသ့ၣ်ညါဘၣ်. ပမၤပာ်သးယတၢ်မၤပတသ့ၣ်ညါဘၣ်တၢ်န့ၣ် လီၤပျံၤကုၢ် တၢ်လၢတၢ်အိၣ်ဖှိၣ်န့ၣ် ကဘၣ်တူၢ်လိာ်ဝဲ ကစၢ်ယွၤအစုကဝဲၤလၢတၢ်ဟ့ၣ်သ့ၣ်တဖၣ်ခဲလၢာ်လီၤ. တဲလၢပတူၢ်လိာ်သးစီဆှံ နတူၢ်လိာ်တက့တခီတသ့ဘၣ်. နကဘၣ်တူၢ်လိာ်ခဲလၢာ်လီၤ. နကဘၣ်မၤလီၤ. သးစီဆှံမ့ၢ်ပာ်ဖျါန့ၣ် မၤဟီ မၤလၢကစၢ်ယွၤ မၤသကိးလၢကစၢ်ယွၤလၤကပီၤကဖျါထီၣ်, မၤသကိးလၢဘၣ်မနုၤလဲၣ် ပထံၣ်ဘၣ် ခီဖျိလၢပတမၤဘၣ်အဃိန့ၣ် မုၣ်ကီၤလံၢ်မၤနၤပျီလီၤ. မုၣ်ကီၤလံၢ်ဟုၣ်နဖိမုၣ်ဖိခွါ မုၢ်မဆါနညါ မုၣ်ကီၤလံၢ်တတဲဘၣ် မုၣ်ကီၤလံၢ်မၤဟုၣ်ဝဲလၢ ကစၢ်ယွၤအဖိမုၣ်ဖိခွါ လီၤဂ့ၤလၢတၢ်အၢတၢ်သီပူၤဒီဒူၣ်, နဲနတမၤလဲၤတွံၢ်တန့ၢ်ဘၣ်. အဃိန့ၣ် တၢ်သ့ၣ်တဖၣ် delivery လိၣ်လီၤ. စီၤပီလူးမး ကစၢ်ယ့ၣ်ၡူးခရံာ် deliver အီၤလၢဒၤမစံးကျဲလၢအနီၢ်ကစၢ်လီၤ. အဃိန့ၣ် တုၤမးအထံၣ်လီၤက့ၤတၢ်ဘၣ်လီၤ. Religion ထူၣ်ဖျဲးလီၤ. အၤမ့ၣ်. အဃိန့ၣ်မး သးစီဆှံသးအဂ့ၤသ့ၣ်တဖၣ်န့ၣ် ယ့ၣ်ၡူးအသးသ့ၣ်တဖၣ်န့ၣ် နမၤတၢ်န့ၣ်လီၤ. အိၣ်ဒီး open လီၤ. အဝဲသ့ၣ်အိၣ်ဒီးသးလၢ open လီၤ. အဃိန့ၣ် ပဝဲဒၣ်ပပှၤကညီန့ၣ် အဃိန့ၣ် ပလိၣ်ဘၣ်ခိၣ်နၢ်, ပလိၣ်ဘၣ်ယွၤပှၤကညီလၢက guide ပှၤ, ပလိၣ်ဘၣ်ပခိၣ်ပနၢ်, ပလိၣ်ဘၣ်ပခိၣ်ပနၢ် ပကဘၣ်အိၣ်ဒီးပခိၣ်ပနၢ်လၢယွၤပှၤကညီလၢကစၢ်ယွၤဃုထၢဝဲနီၢ်နီၢ်သ့ၣ်တဖၣ်န့ၣ် ပကဘၣ်မၤလိန့ၢ်တၢ်လၢအီၤ, ဒ်နအိၣ်ဒီးခိၣ်နၢ်လၢနမိၢ်နပၢ်, နမိၢ်နပၢ်လၢဟီၣ်ခိၣ် နအိၣ်ဒီးနမိၢ်နပၢ်ဒိၣ်ထီၣ်နၤ လုၢ်ဒိၣ်ထီၣ်နၤ ဖဲနနီၢ်ဆံးခါ လၢနအီၣ်အီနဖီတသ့ဘၣ်ခါန့ၣ် အဝဲလုၢ်ဒိၣ်ထီၣ်နၤအသိးန့ၣ် နလိၣ်ဘၣ်တၢ်ကဟုကယာ် လၢနီၢ်သးဂ့ၤ, နလိၣ်ဘၣ်တၢ်ကဟုကယာ် နမိၢ်ပၢ် ခိၣ်နၢ်မိၢ်ပၢ်လၢအကမ့ၢ်ဝဲဒၣ် လၢကစၢ်ယွၤအတၢ်ဃုထၢယွၤအပှၤကညီ, ယွၤအပှၤဃုထၢနီၢ်နီၢ်သ့ၣ်တဖၣ်န့ၣ် ကဘၣ်မ့ၢ်ဝဲဒ်န့ၣ်, အကဘၣ်မ့ၢ်ဒ်န့ၣ် ပကဘၣ်ဒိးန့ၢ်ဘၣ်မိၢ်ပၢ်လၢ အယွၤပှၤကညီသ့ၣ်တဖၣ်န့ၣ် ပကဘၣ်, အဃိန့ၣ် အဝဲကသိၣ်လိနၤ အဝဲသ့ၣ် ဒ်စီၤၡမူၤအ့လးအိၣ်ဒီးအမိၢ်ပၢ်, စီၤၡမူၤအ့လးန့ၣ်အိၣ်ဒီး စီၤၡမူၤအ့လးဂ့ၢ် အဝဲမ့ၢ်အဝိညာဉ်အဖိအိၣ်အံၤလီၤ. ပထံၣ်ဘၣ်လၢစီၤစီလူးန့ၣ် အကဲစီၤပၤနီၢ်ဆိ, စီၤစီလူးန့ၣ် အကဲစီၤပၤနီၢ်ဆိ, အဝဲစီၤၡမူၤအ့လးအကဲဝိညာဉ်ဖခင်, အကဲဝိညာဉ်, အမိၢ်ပၢ်တဲဝဲမၤတဂ့ၤ နမၤဝဲထံၣ်ဧါ, တုၤလၢနတဒိကနၣ်အဝဲနမ့ၢ်ကစၢ်ယွၤညိကွံာ်အီၤလီၤထံၣ်ဧါ, နကဘၣ်အိၣ်ဒီးနီၢ်သးမိၢ်ပၢ်, နီၢ်သးမိၢ်ပၢ်တဲအီၤလံ တဒိကနၣ်ဘၣ်, နကဲစီၤပၤ နကဲနအိၣ်ဒီးတၢ်ထူးတၢ်တီၤ နအိၣ်ဒီးနထံနကီၢ်ဂ့ၤ, နမ့ၢ်တဒိကနၣ် နနီၢ်သးမိၢ်ပၢ်ဒ် စီၤစီလူးဘၣ်အသိးန့ၣ် နတၢ်နဖိနလံၤသံကၠီန့ၣ်ဧါ, ပှၤဘၣ်ဒိဒီကမုာ်, အဃိန့ၣ် ပကဘၣ်ဃုထၢနီၢ်သးမိၢ်ပၢ်, ပကဘၣ်အိၣ်ဒီးနီၢ်သးမိၢ်ပၢ် ပကဲပှၤစူၢ်က့ၤနာ်က့ၤတၢ်ဖိ ပကဲသရူးသရၣ်ဂ့ၤ ပကဲပှၤမၤကစၢ်ယွၤတၢ်မၤဂ့ၤ ပကဘၣ်အိၣ်ဒီးနီၢ်သးမိၢ်ပၢ်, နမ့ၢ်အဲၣ်ဒိးဃုထၢနီၢ်သးမိၢ်ပၢ်လၢအလဲၤတၢ်ယိယိ နဃုထၢန့ၣ် နကဲထီၣ်တၢ်ယိယိ, နမ့ၢ်အဲၣ်ဒိးလဲၤတၢ်လၢတၢ်နီၢ်ကီၢ်ဒီး နဃုထၢဒ်လၢကစၢ်ယွၤအပှၤဃုထၢနီၢ်ကီၢ်သ့ၣ်တဖၣ်န့ၣ် နကမၤလိန့ၢ်ဘၣ်တၢ်သိၣ်လိလၢအပတီၢ်ထီသ့ၣ်တဖၣ်န့ၣ်, တၢ်သိၣ်လိအဝဲန့ၣ် အဃိန့ၣ်မ့ၢ်တၢ်လီၤ. အဃိန့ၣ် အါစုအါဘျီပဝဲဒၣ်သ့ၣ်တဖၣ် မ်ပကဒိၣ်ထီၣ်လၢသူၣ်လိာ်သး, ဘၣ်မနုၤဃိလဲၣ် ကစၢ်ယွၤအကလုၢ်ကထါမၤ ဘၣ်မနုၤဃိ ယမၤသကိးတၢ်ဒီး အဝဲသရၣ်ကၠီစွာသ့ၣ်တဖၣ်လဲၣ် အဝဲသ့ၣ်န့ၣ်ခဲအံၤန့ၣ် အဝဲသ့ၣ်ဃုမိၢ်ပၢ်လၢကစၢ်ယွၤအခ့အပှၤနီၢ်နီၢ်လီၤ. ဒီးအဝဲသ့ၣ်န့ၣ် လဲၤတၢ်ယါန့ၣ်အဃိန့ၣ် ကစၢ်ယွၤစုအိၣ်ဒီးအီၤ, ကစၢ်ယွၤမၤတၢ်လီၤလး ပှၤလဲၤအၤဖရံကၤန့ၣ် ပှၤဘျါလၢအကထိဘၣ်ကထိန့ၣ် ဟဲပှၤကညီ, အဃိန့ၣ် ပကဘၣ်ဃုယွၤပှၤကညီလၢအကသိၣ်လိအါထီၣ်ပှၤ ပကန့ၢ်အါထီၣ် knowledge အညါဘီၣ်ဂ့ၤ တဘၣ်ဃးလၢတၢ်သ့ဘၣ် လၢဝိညာဉ် level တပၤဟီ. အဃိန့ၣ် ပကဘၣ်အိၣ် ဒ်ပအိၣ်ဒီးနီၢ်ခိမိၢ်ပၢ်အသိး ပကဘၣ်အိၣ်ဒီးနီၢ်သးမိၢ်ပၢ်လၢအဒ်န့ၣ် အဝဲသ့ၣ်ဘၣ်မနုၤတၢ်မၤသးဒ်လဲၣ် အဝဲသ့ၣ်ဟ့ၣ်တၢ်ပှ့ၤရၣ် ဒုၣ်တၢ်အီၣ်သီ 90 ဒုၣ်တၢ်အီၣ် 6 လါ ဒုၣ်တၢ်အီၣ် ဒုၣ်တၢ်အီၣ်ဘါထုကဖၣ် တနံၤ 15 နၣ်ရံၣ် ဘါထုကဖၣ် ကဟဲကစၢ်ယွၤအိးထီၣ်ညါအကျဲန့ၣ် ဒီတူၢ် crusade မးနမၤလၢာ်လၢၤဘၣ်. ပှၤတူၢ်လိာ်ပၢလၢထံကီၢ်ပဒိၣ်ပပှၢ်လၢအဝဲမ့ၢ် အဝဲထံကီၢ်ပဒိၣ်ပပှၢ်သ့ၣ်တဖၣ်ကိးခဲအံၤန့ၣ် ခီခိၣ်ဒီဘ့ၣ်ကိး စကဲကၢပှဲၤထုလီၤ. အဃိန့ၣ် တၢ်သ့ၣ်တဖၣ်န့ၣ် ကစၢ် အဝဲသ့ၣ်စးတၢ်အိၣ်မူလၢလဲၤမၤမလ့ၡါ ဟဲက့ၤန့ၢ်စ့ကလီၢ် 30 40 မၤ crusade ခဲလၢာ် ကစၢ်ယွၤဆိၣ်ဂ့ၤအီၤတဆီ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  ဟးမၤတၢ်သးခုကစီၣ်လဲၤလၢ Africa တူၢ်လၢာ်စ့ dollar လၢကလီၢ်ကလီၢ်ကလီၢ် အန့ၣ် တၢ်တအိၣ်နီတမံၤဘၣ်. စးထီၣ်ချၢ zero လီၤ. ခီဖျိလၢအကဲယွၤပှၤကညီဒီး ဃုဝိညာဉ်ဖးခံလၢအဒိၣ်ဒီး ကစၢ်ယွၤ ဒ်အမၤဝဲအိၣ်ဒီးတၢ်သးကဆှီဒီး အိၣ်ဒီးတၢ်တီတၢ်လိၤ အိၣ်ဒီးတၢ်သးသူသး ပှၤကညီန့ၣ် နမ့ၢ်အဲၣ်ဒိးလၢ ကစၢ်ယွၤသူနၤ နအိၣ်ဒၣ်လၢနကဘၣ်ဟ့ၣ်တၢ်ပှ့ၤလီၤ. နလိၣ်ဒၣ်လၢနသး နသးကအိၣ်လီၤ. နသးမ့ၢ်အိၣ်လၢနလဲၤတုၤ နသးမ့ၢ်အိၣ်လၢလဲၤတုၤမၤတုၤန့ၣ် နမၤန့ၢ်လီၤ တၢ်သ့ၣ်တဖၣ်န့ၣ် လိၣ်လၢနသးကအိၣ်လီၤ. လိၣ်လၢနကသးဝံၤသးစံးလီၤ. ယအဲၣ်ဒိးကဲထီၣ်တၢ်န့ၣ်လီၤ. နကဘၣ်အိၣ်ဒီးခိၣ်နူာ်လၢ ခိၣ်နူာ်လၢ open မး ဒ်ကစၢ်ယ့ၣ်ၡူးခရံာ်န့ၣ် တဘၣ်အိၣ်လၢခိၣ်နူာ်သ့သ့ဘၣ်. နမ့ၢ်အဲၣ်ဒိးကဲထီၣ်ပှၤယိယိဖိဒီး နအိၣ်မူဒ်သိးနတၢ်အိၣ်မူတနံၤဘၣ်တနံၤန့ၣ် နကကဲထီၣ်ပှၤယိယိဖိ. နမ့ၢ်အဲၣ်ဒိးကဲထီၣ် ဒ်ကစၢ်ယွၤအခ့အပှၤ ဒ်ယ့ၣ်ၡူး နကၠီယ့ၣ်ၡူးမၤအသိးန့ၣ် နကၠီယ့ၣ်ၡူးမၢလီၤလၢနကမၤတၢ်ဒိၣ်န့ၣ် နမ့ၢ်အိၣ်ဒီးခိၣ်နူာ်လၢနကဟီသရၣ်လၢ ထံကီၢ်တဘ့ၣ်ဘၣ်တဘ့ၣ်န့ၣ် နမ့ၢ်အိၣ်ဒီးတၢ်သးစွံကတုၤ နသးမ့ၢ်အိၣ်နီၢ်နီၢ် နမ့ၢ်သးဝံၤသးစံးသးနီၢ်နီၢ်န့ၣ် တၢ်သ့ၣ်တဖၣ်န့ၣ် ကဟဲကဲထီၣ်သးလၢနတၢ်အိၣ်မူလီၤ. အဃိန့ၣ် တၢ်ဆိကမိၣ်လၢနီၢ်မၢၤဒီးတၢ်ဆိကမိၣ်လၢအဒိၣ်ထီၣ်ထီထီၣ်န့ၣ် ပကဘၣ်ထုးနုာ် ပှၤကဲဒိၣ်ကဲထီသ့ၣ်တဖၣ်န့ၣ် အခိၣ်နူာ်ပူၤန့ၣ် တအိၣ်တၢ်ယိယိဘၣ်. ပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်အကွဲးလံာ်ယဖးသ့ၣ်တဖၣ်န့ၣ် အတဆိကမိၣ်တၢ်ယိယိဘၣ်. အဆိကမိၣ်တၢ်လၢအဒိၣ်အမုၢ်လီၤ. ဘၣ်မနုၤလဲၣ်, နကဘၣ်အိၣ်ဒီးသးသ့ၣ်တဖၣ်န့ၣ် အၤမ့ၣ်. အဃိန့ၣ် ဒ်သိးပထံၣ်ဘၣ် ပထံၣ်ဘၣ်တၢ်သ့ၣ်တဖၣ်န့ၣ် ကဲထီၣ်တၢ်မၤလိလၢပဂီၢ်မးနီၤ, လၢပကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်လၤကပီၤလၢကစၢ်ယွၤအဂီၢ်. အဃိန့ၣ် တဘၣ်ဆိကမိၣ်ဆံးလီၤသးနီတဘျီတဂ့ၤ, ဆိအိၣ်ဒီးတၢ်ဆိကမိၣ်လၢအဒိၣ်ထီၣ်ထီထီၣ်, အိၣ်ဒီးတၢ်ဆိကမိၣ်လၢအဂ့ၤ, အိၣ်ဒီးတၢ်ဆိကမိၣ်လၢအ strong, အိၣ်ဒီးတၢ်ဆိကမိၣ်လၢအဒိၣ်ဒိၣ်. အၤမ့ၣ်. နမ့ၢ်ဆိကမိၣ် နမ့ၢ်ဆိကမိၣ်မ့ၢ်ဘူၣ် နမၤမ့ၢ်ဘူၣ်န့ၣ် ကစၢ်ယွၤမၤလီၤ. လိၣ်လၢနကဟ့ၣ်တၢ်ပှ့ၤ နကအိၣ်ဒီးတၢ်မံမီၢ်ဖးဒိၣ်ယၤန့ၣ်. အဃိန့ၣ် ပှၤတနီၤနီၤတၢ်သးခုကစီၣ်အနံၣ်အလါပှဲၤပှဲၤန့ၣ်န့ၣ် အတၢ်တဒိၣ်ထီၣ်ထီထီၣ်ဘၣ်န့ၣ် အဝဲသ့ၣ်လဲၤတၢ်ယိယိလီၤ. အအဲၣ်ဒိးအိၣ်မူအတုၤတုၤန့ၣ်လီၤ. အဲၣ်ဒိးအိၣ်မူနီၢ်မၢယၤန့ၣ်လီၤ. တအဲၣ်ဒိးကဲထီၣ်ခိၣ်နၢ်လၢကစၢ်ယွၤအလၤကပီၤ ဒ်ကစၢ်ယွၤအဲၣ်ဒိးသူအီၤတုၤလၢဟီၣ်ခိၣ်ဒီဘ့ၣ်, ကစၢ်ယွၤအဲၣ်ဒိးသူပဝဲသ့ၣ်တဖၣ်လၢအဲၣ်ဒိးသူဘၣ်သးန့ၣ် ပတအိၣ်ဒီးတၢ်ဆိကမိၣ်လၢအဒိၣ်ဘၣ်အဃိန့ၣ် ပမၤတၢ်သ့ၣ်တဖၣ်တကဲထီၣ်လိၣ်ထီၣ်ဘၣ်. ပမ့ၢ်အိၣ်ဒီးတၢ်ဆိကမိၣ် ပသးန့ၣ်မ့ၢ်အိၣ်သူသး ပသးန့ၣ်မ့ၢ်တုၤဂီၤန့ၣ် ပမ့ၢ်တဲလၢပကလဲၤတၢ်လီၢ် ပသးမ့ၢ်သူသးနီၢ်နီၢ်ဂီၢ်န့ၣ် နမၤန့ၣ်နလဲၤတုၤလီၤတၢ်လီၢ်ဝဲန့ၣ်. အၤမ့ၣ်. အဃိန့ၣ် ပကဘၣ်အိၣ်ဒီးတၢ်ဆိကမိၣ်လၢအဂ့ၤ, ပကဘၣ်အိၣ်ဒီးတၢ်ဆိကမိၣ်လၢအ strong, ပကဘၣ်အိၣ်ဒီးတၢ်ဆိကမိၣ်လၢအဒိၣ်. အၤမ့ၣ်. လၢတနံၤညါအံၤန့ၣ် ဒ်သိးတၢ်ဆိကမိၣ်ဂ့ၤ အအိၣ်အကလုာ်ကလုာ်, ပှၤကညီတနီၤနီၤန့ၣ် အတၢ်ဆိကမိၣ်တအိၣ်ဆူၣ်အိၣ်ချ့ဘၣ်. ဘၣ်မနုၤလဲၣ် ဒ်နဖှံတၢ်အသိး တနံၤနံၤအဖှံလီၤထဲဟီၣ်ခိၣ်လဲၤလဲၣ်လီၤ. အကဲပှၤမူခိၣ်ဖိတသ့ၣ်ညါလီၤသးဘၣ်, အနာ်ထဲဟီၣ်ခိၣ်ကလုၢ်လီၤ. အတဆီတလဲက့ၤအတၢ်ဆိကမိၣ်ဘၣ်, အတ renew အခိၣ်နူာ်ဒီးကစၢ်ယွၤကလုၢ်ကထါဘၣ်အဃိန့ၣ် မုၣ်ကီၤလံၢ်ဟုၣ်န့ၢ်အတၢ်သူၣ်ဖှံသးညီ. နနာ်ကစၢ်ယ့ၣ်ၡူးခရံာ်လီၤန့ၣ် နဘၣ်ဃးဒီးယ့ၣ်ၡူးလီၤ. နမ့ၢ်ပှၤမူခိၣ်ဖိလီၤ. နကဘၣ်တဆီတလဲက့ၤနတၢ်ဆိကမိၣ်သ့ၣ်တဖၣ်န့ၣ်, နဘၣ်ထံၣ်လိာ်သးလၢနမ့ၢ်ယွၤအဖိလီၤ. နတဘၣ်ထံၣ်လိာ်သးလၢယမ့ၢ်ပှၤတၢ်ဒဲးဘးဖိလၢၤဘၣ်. ယ့ၣ်ၡူးသွံၣ်န့ၣ်လၢပှဲၤလၢနဂီၢ်လံ, နစီနဆှံလံ, န deliverance, န deliverance, နမၤတၢ်ထူၣ်ဖျဲးန့ၢ်လၢနတၢ်ဆိကမိၣ်ယံၤလီၤ. နကဘၣ်အိၣ်ဒီးတၢ်ဆိကမိၣ် strong, နဘၣ်အိၣ်ဒီးတၢ်ဆိကမိၣ်လၢအဘၣ်. နဆိကမိၣ်တၢ်မ့ၢ်ဘၣ်န့ၣ် မုၣ်ကီၤလံၢ်ဟဲထဲးနၤလၢ မုၣ်ကီၤလံၢ်ဟဲဖ့နုာ် ဒီးခံသၢန့ၣ် ဟဲဖ့နုာ်န့ၢ်နၤ တၢ်သဘံၣ်ဘုၣ်လၢတၢ်ဆိကမိၣ်လီၤ. ဝံၤလီၤန့ၣ် လီၤလၢနသးတကထၢ. အဝဲန့ၣ်ယံာ်လီၤန့ၣ် နသးန့ၣ်တအိၣ်ဆူၣ်အိၣ်ချ့ဘၣ်လီၤန့ၣ် ဒ်နမျိုးစေ့ကျဲအီၤအသိးန့ၣ် နမျိုးစေ့ကျဲမနုၤလဲၣ် တနံၤတနံၤန့ၣ် အရ့ဒိၣ်ဒိၣ်မးလီၤ. နမ့ၢ်မျိုးစေ့ကျဲထဲဟီၣ်ခိၣ်န့ၣ် နကအိၣ်ဒီးတၢ်ဘၣ်ယိၣ်ဘၣ်ဘှီလီၤ. နမ့ၢ်နာ်န့ၢ်ကစၢ်ယွၤ မျိုးစေ့ကျဲ နဆိကမိၣ်ထဲကစၢ်ယွၤကလုၢ်ကထါန့ၣ် နသးကအိၣ်ဆူၣ်အိၣ်ချ့လီၤ, နတၢ်ဆိကမိၣ်ကအိၣ်ဆူၣ်အိၣ်ချ့လီၤ. အဃိန့ၣ် တနံၤဘၣ်တနံၤ ပဝဲဒၣ်သ့ၣ်တဖၣ်န့ၣ် အရ့ဒိၣ်ဒိၣ်မးလၢပကဘၣ်ပလီၢ်ပသး control နတၢ်ဆိကမိၣ်, နမ့ၢ်ပှၤမူခိၣ်ဖိန့ၣ် မ ုၣ်ကီၤလံၢ်မ့ၢ်ဟဲ ထုးန့ၢ်နၤတၢ်လၢမ့ၢ်တလိၤဒီးကစၢ်ယွၤကလုၢ်ကထါဘၣ်န့ၣ် တ့နုာ်အီၤနီတစဲးတဂ့ၤ. တ့န့ၢ်ထဲကစၢ်ယွၤကလုၢ်ကထါ ဆိကမိၣ်လၢကစၢ်ယွၤကလုၢ်ကထါ တဘၣ်လဲၤခးတဂ့ၤ. နမ့ၢ်ပှၤမူခိၣ်ဖိ နဘၣ်တ့န့ၢ်ဝဲဒၣ်ကစၢ်ယွၤကလုၢ်ကထါ မူခိၣ်အကလုၢ်လီၤ. ဘၣ်မနုၤလဲၣ်, ကစၢ်ယွၤတဲကိၢ်တၢ်တဂ့ၤ, ကိၢ်တဂ့ၤ, နာ်န့ၢ်ကစၢ်ယွၤ, ကိၢ်တၢ်ခဲမုၢ်ဆ့ၣ်ဂီၢ်ရံၣ် ခဲမုၢ်ဆ့ၣ်ကကိၢ်တၢ်ဝဲလီၤ. ကိၢ်တဂ့ၤ, နမ့ၢ်ပှၤမူခိၣ်ဖိ, နသံနက့ၤကၠီန့ၢ်နီတမံၤဘၣ်. နဘၣ်ကိၢ်တဂ့ၤ, နနာ်န့ၢ်အီၤ, နာ်န့ၢ်ကစၢ်ယွၤကလုၢ်ကထါ နဘၣ် renew ကစၢ်ယွၤကလုၢ်ကထါ, ဘၣ်ပ့ၤန့ၢ်လၢကစၢ်ယွၤကလုၢ်ကထါအီၤ. မ့ၢ်ဟီၣ်ခိၣ်တၢ်အိၣ်သးဒုးကကဲန့ၣ် ယဆိကမိၣ်လၢတၢ်အိၣ်သးဒုးအကကဲထီၣ်ကန့ၣ် ကန့ၣ် ကန့ၣ် ဒ်သိးနီၢ်မၢၢ်တၢ်ဆိကမိၣ်အသိးန့ၣ် no. ကစၢ်ယွၤန့ၣ်မၤသ့, ကစၢ်ယွၤန့ၣ်မၤ miracle သ့, ကစၢ်ယွၤန့ၣ်မၤဝဲဒၣ်တၢ်လီၤလး, နမ့ၢ်လၢကနၤသ့, အမၤဝဲ miracle မၤနံၤသ့, အၤမ့ၣ်. နဘၣ်ဆိကမိၣ် နဘၣ်နာ်န့ၢ် မ့ၢ် renew အဃိန့ၣ် ယအဲၣ်ဒိးတဟါညါ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနီၤ, လၢတဟါညါ ပထံၣ်ဘၣ်တၢ်တ့အသီ ဒီးတၢ်ဆိကမိၣ်အသီ, ဒီးတၢ်သ့ၣ်တဖၣ်န့ၣ် မ့ၢ်အသီထီၣ်လံဧါ, န renew လံဧါ, နမၤသီရၣ်. စီၤပီလူးကဲထီၣ်တၢ်တ့အသီန့ၣ် စီၤပီလူးအိးထီၣ်ဝဲ open လီၤ. စီၤပီလူးသူဝဲဒၣ်ကစၢ်ယွၤအကလုၢ်ကထါ လၢပှဲၤလီၤ. သူဝဲခဲလၢာ်လီၤ. တၢ်စုကဝဲၤလၢအမၤဝဲန့ၣ် သးမး ကစၢ်ယွၤဟ့ၣ်အီၤသးမးန့ၣ် သူဝဲခဲလၢာ်လီၤ. အဃိန့ၣ် ပဝဲဒၣ်လၢတၢ်အိၣ်ဖှိၣ်သ့ၣ်တဖၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢကစူးကါဝဲဒၣ်ကစၢ်ယွၤအကလုၢ်ကထါ. စီၤပီလူးမးန့ၣ် သူဝဲဒၣ်ပျံၤကျိၤအါလၢကတၢၢ်လီၤ. တဲဝဲဒၣ် သူဝဲပျံၤကျိၤအါလၢကတၢၢ်လီၤ. အခဲအံၤန့ၣ် တၢ်အိၣ်ဖှိၣ်ပဝဲဒၣ်ပပှၤကလုာ်န့ၣ် တနီၤနီၤတသူပျံၤကျိၤဘၣ်, တၢ်ဟ့ၣ်အိၣ်တသူဘၣ်, ဒီးတသူယံၤဘၣ်, တတူၢ်လိာ်ယံၤဘၣ်, တသူတၢ်ထူၣ်ဖျဲးယံၤဘၣ်, မၤ healing deliverance ယံၤဘၣ်, သူဝဲဒၣ်ထံၣ်ဆံး preaching ခံခါလီၤ. မုၣ်ကီၤလံၢ်တတဲနၤလၢထံၣ်ဆံး preaching လၢၤဘၣ်. မုၣ်ကီၤလံၢ်တဲ မၤနီၢ်ကီၢ်လၢ တတဲလၢကီၢ်ပူၤလၢၤဘၣ်, မုၣ်ကီၤလံၢ်မၤနီၢ်ကီၢ်လၢစုလၢခီၣ်လီၤ. မုၣ်ကီၤလံၢ်ထၢနုာ်လၢတၢ်မူၤတၢ်ဘှီး, မုၣ်ကီၤလံၢ်ဟုၣ်ဖိမုၣ်ဖိခွါမၤဟးဂီၤဝဲတၢ်အိၣ်မူနီၢ်ကီၢ်လီၤ. တမၤ မၤလၢလွဲၢ်တွံၢ်လီၤ. အဃိန့ၣ် ပဝဲသ့ၣ်တဖၣ်န့ၣ် အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ, နမ့မ့ၢ်ပှၤတဂၤလၢဆၢကဲထီၣ်ကစၢ်ယွၤအခ့အပှၤ လၢကစၢ်ယွၤအစုမၤတၢ်ဒီးနၤန့ၣ် နဘါထုကဖၣ်ကိးမုၢ်နံၤဒဲး, နဂ့ၤလီၤဘါထုကဖၣ်ဘၣ်. သရၣ်ကၠီၤစှၤသ့ၣ်ဘါထုကဖၣ်တနံၤ 15 နၣ်ရံၣ်, အတၢ်အိၣ်မူန့ၣ် တနၤမးမံ 2 နၣ်ရံၣ် 3 နၣ်ရံၣ်လီၤ. အဃိန့ၣ် တၢ်လီၤလးမၤသး, နဘါထုကဖၣ်ဝဲဒ်န့ၣ် ကစၢ်ယွၤကမၤတၢ်လီၤလးတၢ်လၢနတဲန့ၣ် အၤမ့ၣ်. ကစၢ်ယွၤမၤသ့လီၤ. ဘါထုကဖၣ်အီၤ, အဝဲသ့ၣ်ကမၤ crusade န့ၣ် မံလီၤဘါထုကဖၣ် ကြၢးလီၤဘါထုကဖၣ်ဒီနံၤဒီနၤ, ပှၤဘါထုကဖၣ်တအီၣ်မ့ၤအီထံ ဒုၣ်တၢ်အီၣ်ဘါထုကဖၣ်ယၤလီၤ. လၢပျံၤကျိၤန့ၣ် ဘၣ်ဘၣ်လီၤ. အဃိန့ၣ် ကြၢးကွၢ်လိဘၣ်မနုၤတၢ်လီၤလးမၤသးလီၤ. အဃိန့ၣ် ပထံၣ်ဘၣ်လၢ အဝဲ ဘၣ်မနုၤအဃိတၢ်သ့ၣ်တဖၣ်န့ၣ် ဘါထုကဖၣ် နလဲၤမုၢ်အဂၤန့ၣ် နအိၣ်မူန့ၣ် တဘါထုကဖၣ် နတရ့လိာ်သးကစၢ်ယွၤဘၣ်, နတဟံးတၢ်ဆၢကတီၢ်ဘၣ်, နတဟ့ၣ်တၢ်အပှ့ၤဘၣ်. မုၢ်အိၣ်ဘှံးနံၤမး ပှၤမၢနဘါထုကဖၣ် နလဲၤဘါထုကဖၣ် မံးနံး 30 ဘၣ်သးဘိယွၤဒ်သိးပှၤတီပှၤလိၤန့ၣ် အဝဲန့ၣ် အ spiritual လၢအကိာ်ပူၤန့ၣ် zero လီၤ. နတသ့တံၢ်ဂၤတၢ်နီတမံၤဘၣ်, တၢ်တမၤသးဘၣ်. နမ့မ့ၢ်ပှၤတဂၤလၢအဘါထုကဖၣ် နမၤပှဲၤနသးဒီးကစၢ်ယွၤကလုၢ်ကထါ, နဘါထုကဖၣ် နဒုၣ်တၢ်အီၣ် ဒီတနွံ နအိၣ်လၢကစၢ်ယွၤသးစီဆှံအဂၢၤအပူၤန့ၣ် နလဲၤထီၣ်နတဲဘၣ်ကစၢ်ယွၤကလုၢ်ကထါန့ၣ် နကထံၣ်ဘၣ် နကိးထီၣ်ယ့ၣ်ၡူးအမံၤ လၢယ့ၣ်ၡူးအမံၤန့ၣ် ပှၤကဘှီးလီၤဒီးသွံၣ်တသွ့, နကိးထီၣ်ဘၣ် နကိးပသူဘၣ် မုၣ်ကီၤလံၢ်တူၢ်တပ့ၢ်ဘၣ် အိၣ်လၢၤဘၣ်ပှၤ. အဃိန့ၣ် တၢ်သ့ၣ်တဖၣ် တၢ်ထုကဖၣ်န့ၣ် အိၣ်ဒီးတၢ်စိတၢ်ကမီၤလီၤ. အဃိန့ၣ် တၢ်လၢပဘၣ်မၤလိအိၣ်ဒီဒူၣ် ယကွၢ်ဝဲဒၣ်ယွၤအပှၤကညီလၢ Africa ကီၢ်သ့ၣ်တဖၣ်န့ၣ် အဝဲသ့ၣ်တၢ်အိၣ်မူန့ၣ် ဟ့ၣ်လီၤသးထဲလဲၣ်လၢကစၢ်ယွၤအဂီၢ်န့ၣ်. အဃိန့ၣ် ယတိၢ်ကီၢ်လၢယ့ၣ်ၡူးန့ၣ် ယကွၢ်ယ TV Joshua ယသးသူတၢ်တဂၤန့ၣ်လီၤ. အဃိန့ၣ် ယမၤဒ်သိးအဝဲစံၣ်တဲၤတဲလီၤအဃိန့ၣ် တၢ်ပနီၣ်သ့ၣ်တဖၣ်မၤသး, အတမ့ၢ်ယၤဘၣ်တၢ်သ့ၣ်တဖၣ်န့ၣ်, အိၣ်တၢ်ဟ့ၣ်သ့ၣ်တဖၣ်န့ၣ်, ပမၤဝံၤမး ပဟးကဲဒီးဝူၤလီၤဒီးအကဲထီၣ်သး, အခီဖျိလၢယ့ၣ်ၡူးဟဲဟ့ၣ်ဝဲတၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ်ဒီး သးဝဲန့ၣ် နမ့မ့ၢ်ဟဲခီဖျိလၢ ယ့ၣ်ၡူးဟဲဟ့ၣ်ဝဲလီၤ အဲၣ်တၢ်မ့ၢ်တၢ်တီအဃိန့ၣ် အဝိညာဉ်ဖးက့ၤမနုၤလဲၣ် ယွၤအပှၤကညီမနုၤလဲၣ် နသ့ၣ်ညါလီၤ. အၤမ့ၣ်. အဃိန့ၣ် ယအဲၣ်ဒိးလၢသုကဃုထၢတၢ်လၢ ပှၤကိးဂၤဒဲးန့ၣ် အဲၣ်တၢ်မ့ၢ်တၢ်တီလီၤ အဲၣ်တၢ်စံးလီၤ. ဘၣ်ဆၣ်နာ်က့ လၢပကဘၣ်မၤဒ်လဲၣ်, ပကဘၣ်မၤဒ်လဲၣ်န့ၣ် ပတသ့ၣ်ညါဘၣ်. ပကဘၣ်လဲၤတၢ်ဒီးကစၢ်ယွၤဒ်လဲၣ်န့ၣ်မး, လၢပမၤတန့ၢ်ဘၣ်, ပလိၣ်ဘၣ်ဝဲ ပှၤမၤစၢၤတၢ်သးစီဆှံတဂၤလီၤ. ယ့ၣ်ၡူးခရံာ်အသးလီၤ. တၢ်ဘျုးတၢ်ဖှိၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးဟဲဟ့ၣ်ပှၤ. မ့ၢ်အဟဲဟ့ၣ်ယၤအဃိန့ၣ် တမ့ၢ်လၢယမၤဘၣ် တၢ်သ့ၣ်တဖၣ်န့ၣ် ယရ့လိာ်သးဒီးကစၢ်ယွၤကလုၢ်ကထါ, ရ့လိာ်သး အနံၣ်ဖးအနံၣ်တုၤလၢခဲမုၢ်မဆါတနံၤညါ တၢ်ဒုၣ်တၢ်အီၣ်တၢ်ဘါထုကဖၣ် တၢ်ဖးကစၢ်ယွၤကလုၢ် တၢ်ရ့လိာ်သးဒီးကိးမုၢ်နံၤ တၢ်သ့ၣ်တဖၣ်တမ့ၢ်ယၤဘၣ်, ခရံာ်အသးလီၤ. ယ့ၣ်ၡူးအဲၣ်ဒိးဟဲဟ့ၣ်မၤစၢၤနၤ ခရံာ်အသးလၢနပူၤ လၢတၢ်ဘျုးတၢ်ဖှိၣ်လၢနကသးစဲဘူးဒီးအီၤကိးမုၢ်နံၤဒဲးအဂီၢ်အဃိန့ၣ် တၢ်သ့ၣ်တဖၣ်န့ၣ်လီၤ. လၢနဂံၢ်နဘါနမၤတန့ၢ်နီတမံၤဘၣ် ဒီပုၢ်ဝဲၢ်အံၤ, ကးလၢယၤ ယတၢ်အိၣ်မူလၢယဂံၢ်ယဘါယမၤလၢညါ ယဖးလံာ်စီဆှံလၢယဂံၢ်ယဘါလၢညါန့ၣ် ယကတဲနၤ, ယဖးဝံၤဝဲဒၣ် ယဘျၢထံ စးလၢဘျၢထံ 13 နံၣ်တုၤလၢ 30 ဘျဲၣ်န့ၣ် ယဝးဒၣ်စံးထီၣ်ပတြၢၤကတိၤဒိခံခါလီၤ. စံးထီၣ်ပတြၢၤမးပဝးဘၣ်, ကတိၤဒိတခါလီၤ. အဝဲန့ၣ် ဘာသာရေး ခရစ်ယာန်, ကဲထီၣ် ဘာသာရေး ခရစ်ယာန်ဂ့ၤ မူလၢ သံးပလီပူၤ မူလၢ ဘံယၤပူၤ မူလၢတၢ်သ့ၣ်တဖၣ်န့ၣ်လီၤ. အဘျုးအိၣ်နီၣ် အလၤကပီၤအိၣ်နီတမံၤဘၣ်. ပအိၣ်မူနးန့ၢ်တပှၤယံၤဃၣ်ဖိအဃိန့ၣ် ယတဲနၤ ပလိၣ်ဘၣ်က့ၤခရံာ်အသးလၢကဟဲမၤတၢ်လၢကမၤကဆှီထီၣ်ပှၤ, ထံအစီၤပီလူးဒိးန့ၢ်ဘၣ်ခရံာ်သးလီၤ. အတၢ်အိၣ်မူန့ၣ် ကဲထီၣ်ပှၤသီ, နလိၣ်ဘၣ်သးသီဝဲန့ၣ်, ပလိၣ်ဘၣ်သးသီဝဲန့ၣ်, ပကလိၣ်ဘၣ်သးသီန့ၣ် ပလိၣ်ဘၣ်ဝဲသးတၢ်ထူၣ်ဖျဲး, ပကဘၣ်ထူၣ်ဖျဲးထီၣ်ဝဲလၢကလုာ်ဂ့ၢ်ဝီဒိၣ်စိလၢပပူၤ သးကလၤသ့ၣ်တဖၣ်န့ၣ် အိၣ်လၢပပူၤ တၢ်လီၤစၢၤလီၤသွဲၣ်သးကလၤသ့ၣ်တဖၣ်န့ၣ် အိၣ်လၢပပူၤအဃိန့ၣ် ပလိၣ်ဘၣ်ဝဲဒၣ်န့ၣ်, အဃိန့ၣ် ပဝဲဒၣ်သ့ၣ်တဖၣ် ဒ်သိး phone တဖျၢၣ်အံၤ အမ့ၢ်တကဲဘျုးသးဒီး connection ဒီး internet ဘၣ်န့ၣ် နကိးပှၤညီန့ၢ်နီတဂၤဘၣ်. နမ့ၢ်တကဲဘျုးဒီးယ့ၣ်ၡူးဘၣ်န့ၣ် န wifi မ့ၢ်တမံၤဒီးယ့ၣ်ၡူးဘၣ် နမၤတၢ်ဂ့ၤ နကလုၢ်သီဂ့ၤန့ၣ် တၢ်တပျီဆီတလဲသးနီတမံၤဘၣ်. ဒီးတထံၣ်ကစၢ်ယွၤအတၢ်လီၤလးနီတမံၤဘၣ်. အဃိန့ၣ် န wifi ယအဲၣ်ဒိးလၢမုၢ်မဆါနံၤညါ န internet ကန့ၣ် ကဘၣ်တၢ်သးဒီးယ့ၣ်ၡူး, န wifi မ့ၢ်မံၤဒီးယ့ၣ်ၡူးန့ၣ် ယ့ၣ်ၡူး နကထံၣ်ဘၣ်ဝဲကစၢ်ယွၤအစုမဲာ်လီၢ်ခီၣ်မဲာ်လီၢ် နကထံၣ်ဘၣ်ဝဲကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ် အဃိန့ၣ် ဒီပုၢ်ဝဲၢ်ချံးလီၤခီၣ်လၢကစၢ်ယွၤအအိၣ် နမ့ၢ်အဲၣ်ဒိးထံၣ်ဘၣ်ယ့ၣ်ၡူးလၢနတၢ်အိၣ်မူန့ၣ် နီၣ်ဂံၢ်တၢန့ၣ်လၢပကပီၢ်ယၢ်လီၤက့ၤသးလၢ ပကအိၣ်မူဂ့ၤလၢကစၢ်ယွၤအကျဲကျိၤအကျဲ, ပတဲလၢပပီၢ်ယၢ်လၢကိာ်ပူၤတန့ၢ်ဘၣ် ပကစုန့ၣ် ပကဘၣ်မၤထွဲ တၢ်ပူၤလီၢ်န့ၣ် နဟူအကါတခိၣ်န့ၣ် အဟးဂီၤလၢ engine နလဲၤပျံၢ်လၢအဘ့ၣ်ခိၣ် နလဲၤမၤဘျ့ထီၣ်လၢအဘ့ၣ်ခိၣ်န့ၣ် အတဘျါနီတဘျီဘၣ် အတနိထီၣ်န့ၢ်နီတဘျီဘၣ်. အဃိန့ၣ် ပတၢ်ပူၤလီၢ်အိၣ်ဖဲလဲၣ် နလဲၤသိးထီၣ်ဒီးကသံၣ်ထံယွဲ နကစွဲထီၣ်ဝဲဂီၤကွံာ်လၢသီကးဆိးဂ့ၤ, အတၢ်ပူၤလီၢ်မ့ၢ်အိၣ်လၢအ engine ကိးပူၤန့ၣ် ဘျါနီတဘျီဘၣ်. အဃိန့ၣ် ပှၤကညီခဲအံၤအတၢ်ပူၤလီၢ်အိၣ်လၢအကိပူၤန့ၣ် နလဲၤမၤလၢနလဲၤဖူဘျါ နလဲၤဖူထီၣ်တနၤခါ နလဲၤမၤထီၣ်လၢအဝဲတမီတၢ်သ့ၣ်တဖၣ်န့ၣ် အဘျါန့ၢ်ဘၣ်. လၢ spiritual ဘၣ်န့ၣ် အဘၣ်ဒိလံ, အဃၣ်အီၣ်လံ. အဃိန့ၣ် နလိၣ်ဘၣ်ကစၢ်ယွၤသးစီဆှံလၢကမၤဘျါန့ၢ်နၤ, သးစီဆှံမ့ၢ်အိၣ်န့ၣ် သးစီဆှံမ့ၢ်ဟဲနုာ်မၤတၢ်လၢနပူၤန့ၣ် နကဒိးန့ၢ်ဘၣ် peace. အၤမ့ၣ်. သးစီဆှံအတၢ်ပနီၣ်န့ၣ် မ့ၢ်ဟဲ, ဘၣ်မနုၤလဲၣ် သးစီဆှံတကစၢ်တဂၤန့ၣ် ယ့ၣ်ၡူးန့ၣ် သးစီဆှံဒီကျိာ်ညါ, ယ့ၣ်ၡူးန့ၣ် အဃိန့ၣ် ပကဘၣ်တူၢ်လိာ်အတၢ်ဟ့ၣ်ခဲလၢာ်လီၤ. ယ့ၣ်ၡူးမ့ၢ်ဟဲနုာ်လၢနတၢ်အိၣ်မူန့ၣ် ကမၤဘျါက့ၤနသးအတၢ်ပူၤလီၢ်သ့ၣ်တဖၣ်န့ၣ် တၢ်ဘၣ်ယိၣ်ဘၣ်ဘီတၢ်ပျံၤတၢ်ဖုးသ့ၣ်တဖၣ်န့ၣ်, အၤမ့ၣ်. သးစီဆှံန့ၣ် ပလိၣ်ဘၣ်သးစီဆှံန့ၣ် အဂ့ၤထဲလဲၣ်. ငြိမ်သက်ခြင်း တခါန့ၣ် နလဲဒီးဟီၣ်ခိၣ်တန့ၢ်ဘၣ်လၢယ့ၣ်ၡူးဟဲဟ့ၣ်ဝဲန့ၣ်. အဃိန့ၣ် ယအဲၣ်ဒိးလၢ နကဒိးန့ၢ်ဝဲဒၣ် နမ့ၣ်အူကလီၤပ့ၤအဂီၢ်လၢ နတၢ်အိၣ်မူပူၤန့ၣ်, တၢ်ဒုးလၢနီၢ်ခိ တၢ်ဒုးလၢနီၢ်သး လၢနဘၣ်ဒုးလၢနီၢ်ခိတနံၤဂီၢ်တနံၤဂီၢ် နကိၢ်နဂီၤ နတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် ယ့ၣ်ၡူးအဲၣ်ဒိးဟဲဟ့ၣ်နၤတၢ်ဘျုးတၢ်ဖှိၣ်မၤလီၤပ့ၤနၤ, အိးထီၣ်က့ၤနသး, တူၢ်လိာ်က့ၤအီၤ 100 မျးကယၤ တဘၣ်တူၢ်လိာ်အီၤ တဘၣ်ပာ်ယ့ၣ်ၡူးလၢ limit တဂ့ၤ, တူၢ်လိာ်တၢ်ဟ့ၣ်ခဲလၢာ် တူၢ်လိာ်အတၢ်ပီးတၢ်လီခဲလၢာ် ကစၢ်ယ့ၣ်ၡူးခရံာ် မၤပှဲၤယၤဒီးနသးစီဆှံ, ယလိၣ်ဘၣ်နၤလၢယဂံၢ်ယဘါ, ယသးန့ၣ် အဝဲအိၣ်ဒီးတၢ်ကိၢ်တၢ်ဂီၤ ယသးန့ၣ် အိၣ်ဒီးတၢ်ကီတၢ်ခဲလၢယမၤတန့ၢ်ဘၣ် ယတဲတသ့လၢၤဘၣ်, ယတူၢ်တန့ၢ်လၢၤဘၣ်, depress အီၣ်ယၤ အိၣ် press အီၣ်ယၤ ယတူၢ်တန့ၢ်လၢၤဘၣ် ယမၤတန့ၢ်လၢၤဘၣ်, ယအဲၣ်ဒိးပျုၢ်ထီၣ်တြီထီၣ် ယ့ၣ်ၡူးမ့ၢ်ဟဲနုာ်လီၤ သးစီဆှံမ့ၢ်ဟဲနုာ်မၤလီၤတၢ်လီၤပ့ၤဆွံလီၤ နကန့ၢ်ဘၣ် ငြိမ်သက်ခြင်း တခါန့ၣ်, တၢ်သူၣ်မံသးမုာ်လၢလဲၤဟီၣ်ခိၣ်န့ၣ်ဘၣ် ပြးလီၤ ယ့ၣ်ၡူး, ယ့ၣ်ၡူးတမ့ၢ်တၢ်ကလီကလီဘၣ် ယ့ၣ်ၡူးန့ၣ်, ယ့ၣ်ၡူးန့ၣ် အဃိန့ၣ် ယအဲၣ်ဒိးလၢသုပသ့ၣ်ညါယ့ၣ်ၡူးလၢနဖျၢၣ်သးလီၤ လၢပကဒိးန့ၢ်ယ့ၣ်ၡူးန့ၣ်တဒ်သိးဘၣ်. အၤမ့ၣ်. နမ့ၢ်ဒိးန့ၢ်အီၤတၢ်ပနီၣ်သ့ၣ်တဖၣ်ကမၤသး, နမ့ၢ်ဒိးန့ၢ်အီၤန့ၣ် နကဖးလံာ်စီဆှံလီၤ မတၤမးတမၢနၤဘၣ်. နမ့ၢ်ဒိးန့ၢ်အီၤ နကဒိးန့ၢ်တၢ်သူၣ်မံသးမုာ်တခါန့ၣ် နမ့ၢ်ဒိးန့ၢ်ဘၣ်ယ့ၣ်ၡူးန့ၣ်, နကဒိးန့ၢ်တၢ်သူၣ်မံသးမုာ်, နကဒိးန့ၢ်တၢ်သူၣ်ခုသးခု, နကဒိးန့ၢ်ဘၣ်တၢ်ရ့လိာ်သးဒီးကိးမုၢ်နံၤဒဲး, တမ့ၢ်နၤလၢၤဘၣ်. ပှၤအသီတဂၤန့ၣ် ဟဲနုာ်လၢနပူၤမၤတၢ် တၢ်ကစၢၢ်ဖျၢၣ်န့ၣ် လီၤပ့ၤဆွံလီၤ, နဆွံကစၢၢ်ဖျၢၣ်န့ၣ် ဆွံလီၤ. အၤမ့ၣ်. လၢတဟါညါအံၤအဃိန့ၣ် မ်ကစၢ်ယွၤကဆိၣ်ဂ့ၤတူၢ်လိာ်ဂ့ၤ ယ့ၣ်ၡူးတဂၤန့ၣ် ဒီတဂၤ တူၢ်လိာ်ဂ့ၤ ယ့ၣ်ၡူး တူၢ်လိာ်အီၤတက့တခီရ့ၣ်. ပဝဲဒၣ်တနီၤနီၤ ပတူၢ်လိာ်ယ့ၣ်ၡူးတက့တခီလီၤ. လၢပမၤကစၢ်ယွၤတၢ်မၤပူၤ ပတတူၢ်လိာ်ပျံၤကျိၤ, ပတတူၢ်လိာ်တၢ်နီၣ်ဟးထီၣ်တၢ်နါ, ပတတူၢ်လိာ်တၢ်ယါဘျါ, ပတတူၢ်လိာ်တၢ်ထူၣ်ဖျဲး, ပတတူၢ်လိာ်ဝံတၢ်ကတိၤ, ပတတူၢ်လိာ်ပျံၤတၢ်ကတိၤ, အဝဲန့ၣ် ပမ့ၢ်ပှၤလၢ ပမ့ၢ်တတူၢ်လိာ် ပဟးတူၢ်လိာ်တၢ်တက့တခီ ပဝဲဒၣ်ဘၣ်သးယ့တၢ်မၤ. ယ့ၣ်ၡူးန့ၣ် အတမၤတၢ်, ယ့ၣ်ၡူးန့ၣ် အကဲပှၤကညီဒ်သိးဖၤရံၤၡဲလီၤ. ဘၣ်မနုၤအဃိလဲၣ်, အတၢ်ဆိကမိၣ်လီၤဆီလဲၣ်. အၤမ့ၣ်. အတဆိကမိၣ်တၢ်ဒ်သိးဖၤရံၤၡဲဘၣ်, အတမၤတၢ်ဒ်သိးဖၤရံၤၡဲဘၣ်. အဃိန့ၣ်သ့ၣ်ညါအီၤ, အဃိန့ၣ် တၢ်ဝဲန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်, အဃိန့ၣ် အတၢ်အိၣ်မူလဲၤထီၣ်လဲၤထီလဲၣ်. ဘၣ်မနုၤအဃိ အဟဲမၤတၢ်သးခုကစီၣ်, တချုးမၤတၢ်သးခုကစီၣ်ဘၣ်န့ၣ် အဝဲ အတချုးမၤတၢ်သးခုကစီၣ်ဘၣ်န့ၣ် ဘၣ်မနုၤအဃိ အဘၣ်မၤပှဲၤအသးလဲၣ်. အဝဲဟ့ၣ်တၢ်ပှ့ၤနံၣ် 30 ညါ, ဟဲမၤတၢ်သးခုကစီၣ် 33 နံၣ်လီၤ. အရ့လိာ်သးဒီးကစၢ်ယွၤအနံၣ် 30 ညါ, ဟ့ၣ်တၢ်ပှ့ၤထဲလဲၣ်. နမ့ၢ်ဟ့ၣ်တၢ်ပှ့ၤဒ်သိးယ့ၣ်ၡူးအနံၣ် 30 န့ၣ် နကပှဲၤဒီးသးစီဆှံတၢ်စိတၢ်ကမီၤ. အၤမ့ၣ်. ဟ့ၣ်တၢ်ပှ့ၤအနံၣ် 30, ဘါထုကဖၣ်, ခိးကစၢ်ယွၤတၢ်ဆၢကတီၢ်, အနံၣ် 30 ညါမး မၤဝဲ 3 နံၣ်လီၤ. ထံအီမ့ၤဘၣ်မနုၤဃိအီမ့ၤလီၤ. ယ့ၣ်ၡူးရ့ဒီးကစၢ်ယွၤ အပၢ်ကစၢ်ယွၤ အနံၣ် 30 ညါဟ့ၣ်ဝဲတၢ်ပှ့ၤ, ဝံၤမးမၤ 3 နံၣ် တုၤလၢမုၢ်မဆါတနံၤညါ ပှၤသ့ၣ်ညါအီၤတစိၤဘၣ်တစိၤ. အၤမ့ၣ်. ကစၢ်ယွၤအဲၣ်ဒိးလၢ နတၢ်သးခုကစီၣ်န့ၣ် ကအိၣ်ကွဲးသးတၢ်စံၣ်စိၤတဲစိၤဒ်သိးယ့ၣ်ၡူး လၢကၠီဝံယ့ၣ်ၡူးအသိး. အၤမ့ၣ်. ဆိကမိၣ်တၢ်ဒ်ယ့ၣ်ၡူး တဘၣ်ဆိကမိၣ်တၢ်ဒ်ဖၤရံၤၡဲတဂ့ၤ. ဖၤရံၤၡဲန့ၣ် ပှၤမ့ၢ်မၤဘျါပှၤညီတဂၤန့ၣ် ဟးစံးစ့ပှၤညီ. အၤမ့ၣ်. အဃိန့ၣ် ပမၤဖၤရံၤၡဲတၢ်မၤ ပမၤယ့ၣ်ၡူးတၢ်မၤန့ၣ် ဒီပုၢ်ဝဲၢ် အဃိန့ၣ် ပဘၣ်ဆိကမိၣ်ဂ့ၤနီၤ. အဃိန့ၣ် အါစုအါဘျီလၢပတၢ်အိၣ်မူန့ၣ် ပကဘၣ်သမံသမိးလိာ်သးက့ၤနီၤ. မ့ၢ်နဒိးန့ၢ်ဘၣ်သးအသီတဖျၢၣ်လံဧါ လၢယ့ၣ်ၡူးအအိၣ်န့ၣ် နမ့ၢ်ဒိးန့ၢ်ဘၣ်န့ၣ်နီၤ, နမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. ပဟဲအိၣ်မူလၢဟီၣ်ခိၣ်တကၠိၢ်တလီၢ်လီၤ. ပမ့ၢ်ပှၤမူခိၣ်ဖိ နအိၣ်လၢဟီၣ်ခိၣ်ဂ့ၤ, နမ့ၢ်ပှၤမူခိၣ်ဖိသ့ၣ်ညါလီၤနသး, နမ့ၢ်ပှၤမူခိၣ်ဖိ သ့ၣ်ညါသး, နတဘၣ်တူၢ်လိာ်ထဲမူခိၣ်ကလုၢ်န့ၣ် အဝဲနဟံၣ်ဖိဃီဖိတၢ်ဘၣ်လီၢ်ဘၣ်စးအံၤခဲလၢာ်လီၤ. တဘၣ်လဲၤလၢ ခးစါယဲၢ် တဂ့ၤ တၢ်လၢဟီၣ်ခိၣ်န့ၣ် ကဒံဖျိးဒံဖျိးခဲလၢာ်လီၤ. အၤမ့ၣ်. အဃိန့ၣ် မ်ကစၢ်ယွၤကဆိၣ်ဂ့ၤ, ကစၢ်ယွၤဖိမုၣ်ဖိခွါကိးဒံနီၢ်ဂၤဒဲးတက့ၢ်. တၢ်ဘျုး, ယွၤဆိၣ်ဂ့ၤ.